Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ် ပှၤကနၣ်တၢ်ဖိသ့ၣ်တဖၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, အဃိန့ၣ်ဒီးတကတီၢ်ညါဒီး ယဟဲက့ၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢ တၢ်အူတၢ်ပီသရၣ် ဖုတူၢ်ကျဲၤနီၤ ဘၣ်ဃးလၢတၢ်လီၤပျံၤအပူၤ ဒီးတၢ်တဲဖိတဖျၢၣ်ဒုး အကူတအိၣ်ဘၣ် အဆဲးတအိၣ်ဘၣ် အိၣ်ဒၣ်ထဲတယုၢ်ဖိလီၤ. အဃိန့ၣ်ဒီး တၢ်တဲဖိတဖျၢၣ်အံၤအဖီခိၣ်ဒီး ဘၣ်ဟ့ၣ်ပလီၢ်ဖုပှၤဒိကနၣ်တၢ်ဖိကိးဂၤကိးဂၤ, ကဲဝဲဒၣ်လၢကအ့န့ လၢကသူၣ်ဂဲၤဖးခုတစဲးဖိ လၢတၢ်စံးတၢ်ကတိၤမ့ၢ်ဂ့ၤ, ဒီးကတလၢကၠီပှၤဝဲဒီးကအိၣ်ဝဲ, အဃိန့ၣ်ဒီးဝံသးစူၤလီၤ, သူၣ်ဒိၣ်သးဖျိး, ပာ်ဒ့ၣ်ပာ်ကမၣ်လိာ်သးတဂ့ၤ, မ့ၢ်ဒၣ်တၢ်တဲအကဲဝဲတၢ်တဲမုာ်နၢ်ဖိလီၤ, တၢ်တဲတဖျၢၣ်အံၤန့ၣ်, အဃိန့ၣ်ဒီး တမံၤဂ့ၤတမံၤဂ့ၤ, ဒ်ပာ်သးပှၢ်တဲဝဲလၢထါအသိးန့ၣ်, က့ၤတဂ့ၤကၠီထူလၢလၢ, ဂီၤတဂ့ၤကၠီထူလၢလၢ, ထူထူမ့ၢ်တုၤယီၤဒ့ပျၢ, ကၠီက့ၤကၠီဂီၤတအိၣ်လၢ, အဃိန့ၣ်ဒီး တၢ်တဲဖိတဖျၢၣ်ဒုး ပကဘၣ်ကနၣ်လၢတၢ်ကီၢ်သူၣ်ကီၢ်သးဒီးတၢ်ကၠီၤမံကၠီၤမၤသးက့လီၤ. ကလီၤပျံၤဧါတလီၤပျံၤဧါဒုးတဲလီၤတံၢ်တဘၣ်ဘၣ်, တဲဟီဒုးတဲလၢတၢ်လီၤပျံၤလီၤ. အဃိန့ၣ်ဒီး ပကလဲၤလၢဖုတူၢ်ကျဲၤ အဂ့ၢ်အကျိၤန့ၣ်လီၤ. အနၢ်တၢ်တဲကိၤတဲဒိဝဲလၢ ညါလၢပျၢၤတဘျီ, ပှၤတဝီအိၣ်ဝဲတဖျၢၣ်, ပှၤတဝီတဖျၢၣ်န့ၣ် ပှၤတၢ်ဟံၣ်ခိၣ်ဒုန့ၣ် ဖျၢၣ်ခံဆံဘျဲၣ်ဘျဲၣ်ညါက့, နကဲဝဲဒၣ်တဝီဖးဒိၣ်ဖိတဖျၢၣ်ညါ, အိၣ်ဒီးလံာ်, နီၢ်အိၣ်ဒီးကျီၢ် အိၣ်ဒီးပနၢ် အိၣ်ဒီးပှၤထူစံာ်လိာ်ပှဲၤ, အိၣ်ဒီးပှၤဖဲအီၣ်ခုဖဲအီၣ်သံး အိၣ်ဒီးပှၤလိၣ် အိၣ်ဒီးပှၤသထ့ အိၣ်ဒီးပှၤဖှီၣ်ဖိယာ်ဖိလီၤ. တဝီတဖျၢၣ်န့ၣ် ပှၤအိၣ်ဆိးလီၤနၤဧၢ. အဃိန့ၣ်ဒီး တၢ်တဲဝဲဒၣ်လၢ တဝီတဖျၢၣ်အပူၤန့ၣ် အိၣ်ဒၣ်ဒီးသထ့ဖုပှၢ်တဂၤနၤဧၢ. သထ့ဖုပှၢ်တဂၤအံၤန့ၣ် မ့ၢ်အဒံၣ်အဖိအဖိအလံၤအဖိအမါအိၣ်ဧါတအိၣ်ဧါဒုး ပှၤတတဲဝဲက့ဘၣ်. အတဲဝဲဒၣ်လၢအိၣ်ဒီးသထ့ဖုပှၢ်တဂၤနၤ. ပှၤသထ့ဖုပှၢ်တဂၤန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢ ကူၣ်လဲၤမၤကၤဒုးအါအါ နၢ်ဘၢၣ်ဝါလီၤနၤဧၢ. အဝဲန့ၣ် ကူၣ်လဲၤမၤကၤသ့ဂ့ၤမး, ကူၣ်လဲၤမၤကၤန့ၣ် ဘၣ်ဃးလၢဘုၣ်ဘဲၣ်တဲလဲၣ် ဘုၣ်ထိၣ်ဖီၣ်ဆီ, ပှၤတၢ်တဲဝဲမ့ၢ်ဆါဝဲအဆီ မ့ၢ်ဆါဝဲအဘဲၣ်တဲလဲၣ် မ့ၢ်ဆါဝဲအထီန့ၣ်အါအါ, ဒ်သိးလၢဘဲၣ်တဲလဲၣ်လၢကျီၢ်သ့ၣ်လၢပနၢ်သ့ၣ်န့ၣ် နတၢ်ဟးထီၣ်ဂ့ၤမးနၤဧၢ, တဲဝဲဒၣ်သထ့ဖုပှၢ်တဂၤန့ၣ်, ခုပှၤန့ၣ် တၢ်လၢနခုဒီးနအီၣ်ဘၣ်က့လီၤ. အဃိန့ၣ်ဒီးသထ့ဖုပှၢ်တဂၤန့ၣ် ကူၣ်လဲၤမၤကၤတၢ်ဒ်သိးလၢအပျဲၢ်န့ၣ် အတၢ်အိၣ်တဘျုးဂၤညီက့, အိၣ်ဒီးပှၤကွၢ်န့ၢ်အီၤကျီၢ်အိၣ်, ပှၤကွၢ်န့ၢ်အီၤဘဲၣ်တဲလဲၣ်အိၣ်, ပှၤကွၢ်န့ၢ်အီၤထိၣ်အိၣ်, ပှၤကွၢ်န့ၢ်အီၤဆီအိၣ်, မ့မ့ၢ်လၢအကစၢ်န့ၣ် တၢ်တဲဝဲအါဒၣ်တက့ၢ်လၢအကစၢ်န့ၣ် ဟးဆါတၢ်လၢတဝီခိၣ်အဃၢၤအဂုၤအဂၤလီၤ. ဒ်သိးလၢတဝီဒီတဖျၢၣ်ညါအပူၤန့ၣ် အါလၢပှၤအဲၣ်ဘၣ်ကွံဘၣ်အီၤက့လီၤ. အဃိန့ၣ်တၢ်တဲဝဲပှၤဘၣ်တကတီၢ်နၤဧၢ, နဘၣ်တကတီၢ်န့ၣ် ပှၤသထ့ဖုပှၢ်တဂၤန့ၣ် လီၤတီၢ်လံ. ဒ်သိးလၢပှၤကညီကန့ၣ် အကဲဒီးပှၤဟီၣ်ခိၣ်ဖိအိၣ်မူအိၣ်ဂဲၤတၢ်လၢ ဒူလၢၢ်ခိၣ်, မူခိၣ်အဖီလာ်, ဟီၣ်ခိၣ်အချၢဃံန့ၣ်ဒီး တဘျီတခီၣ်ဒီးအိၣ်ဒီး ပကဘၣ်အနါအိၣ်အကျ့အိၣ် ပတကဲအိၣ် ပတကီအိၣ်န့ၣ် ပှၤကိးဂၤလီၤ. တၢ်လၢတၢ်ဆူးတၢ်ဆါ တၢ်လီၤဘှံးလီၤတီၤ တၢ်နးတၢ်ဖှီၣ်တၢ်မုာ်တၢ်ပီန့ၣ် အဘၣ်ပှၤညီကိးဂၤဒဲးလီၤ. အသထ့ဖုပှၢ်တဂၤတၢ်တဲဝဲနီၢ်ကျိၣ်အိၣ်စ့အိၣ် နတၢ် တၢ်အိၣ်ဆူၣ်အိၣ်ချ့ဂ့ၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တၢ်တကတီၢ်အံၤန့ၣ်လီၤဘျးလံ. တၢ်တဲဝဲဒၣ်ပှၤ ဂဲၤထၢၣ်ဝဲတနံၤလၢၤဘၣ်. နကူဆါဝဲအသးနၤ ကူဆါဝဲအသးဒီးသံဒီးတသံ, မူဒီးတမူက့ၤဘၣ် မၤညီဝဲလၢလဲၤတကဲက့ၤတကဲဖံးတကဲမၤတကဲကဲန့ၣ် အိၣ်ဘှံးအိၣ်သါလၢဟံၣ်လၢဃီ ဟးထီဟးလီၤဖဲဟံၣ်ကိၣ်လ့ပူၤလီၤ. နမ့ၢ်ဟးထီၣ်လၢတၢ်ယံၤဒီးတူၢ်ဝဲလၢစုကမဲာ်ဆါ ခီၣ်ကမဲာ်ဆါကူကူတဘျါဘၣ်နၤ, တၢ်တဲဝဲဒၣ်အတၢ်န့ၣ်ဂဲၤအီၤကန့ၣ်, ဒ်သိးမးလၢတၢ်သိၣ်ဃီၣ်တကလုာ်က့ တဘျီန့ၣ်ဒီးပှၤ ဘၣ်တနံၤန့ၣ် တဝီသးပှၢ်တဂၤန့ၣ် ကွၢ်ဝဲပှၤ နယထီၣ်ယဲ နအိၣ်ညါမးလၢအဒုလၢအဆံတၢ် အါတခီမ့ၢ်လၢယဆိက့ထီၣ်န့ၣ် ယတဟးဆါဘၣ်လၢၤဘၣ်ဒီး ကဲ ယကကွၢ်ကွၢ်မ့ၢ်ယပျဲၢ်ယဘီၣ်တရၢယဲ မ့ၢ်အဟးလဲၤကလဲၤဆါန့ၣ်လၢတဝီအဂၤန့ၣ် မ့ၢ်ကအိၣ်တဂၤဂၤက့ဧါ. တဘျီန့ၣ် အဝဲပလဲၤဆှၣ်ဒီးဝဲအပျဲၢ်န့ၣ် လဲၤဆှၣ်ဒီးဝဲအပျဲၢ်န့ၣ် ကိးဂၤ ကိးဂၤန့ၣ် ပှၤအပျဲၢ်အဘီၣ်တရၢဒု နအါတက့ၢ်လၢအတၢ်တဲအီၤ သထ့ဖုပှၢ် တၢ်မၤဒုးမၤတသ့မၤတဘၣ်က့ၤဘၣ် တၢ်ပအိၣ်ဒီးပဟံၣ်ပဃီက့ၤ ပမၤန့ၢ်တၢ်ဖံးတၢ်မၤဂီၤတုၤလၢဟးဝံၤဒီး ပက့ၤလၢပဟံၣ်ပဃီဒီးဘၣ်ဘုၣ်ထိၣ်ဖီၣ်ဆီ ဘၣ်ကွၢ်ဒံၣ်ကွၢ်ဖိကွၢ်ဖိကွၢ်မါက့ၤ နပဘၣ်ကွၢ်ပဖိဘၣ်ကွၢ်ပဝၤက့ၤ အဃိန့ၣ်ဒီး ဝံသးစူၤလီၤ တၢ်တဲအီၤသထ့ဖုပှၢ် ဒီးနမၢကွၢ်ပှၤကညီလၢအဂုၤအဂၤမး ဒီး သထ့ဖုပှၤန့ၣ်ကနၣ်ဝဲဒီးမ့ၢ်က့ၤ, တၢ်ပျဲၢ်အဘီၣ်တရၢတၢ်အါလၢတၢ်အဲၣ်အီၤကွံအီၤကိးဂၤက့ၤလီၤ. ဝဲတဘျီန့ၣ် အဝဲဟးကးကးဝဲအပျဲၢ်န့ၣ် အတၢ်မၤစၢၤအီၤတချုးနီတဂၤဘၣ်နီၤ. တဘျီန့ၣ် အဝဲလဲၤဝဲလၢတဝီပူၤန့ၣ် နဟးဝဲပှၤဟံၣ်န့ၣ်တဖျၢၣ်ဘၣ်တဖျၢၣ်, တဖျၢၣ်ဘၣ်တဖျၢၣ်. ဝဲန့ၣ် အဝဲလဲၤလဲၤလီၤဒ်လဲၤဘၣ်လၢတဝီနၢ်ခါထံန့ၣ်, နအိၣ်ကဒီးဒီးပှၤဒၢးဖဲန့ၣ်တဖျၢၣ်က့ၤ, တၢ်တဲဝဲဒၣ်အိၣ်ကဒီးဒီးပှၤဟံၣ်ဖိဃီဖိတဒၢးနၤဧၢ, ပှၤဟံၣ်ဖိဃီဖိတဒၢးန့ၣ် အအိၣ်ဒၣ်မုၢ်ဂၤတဂၤနၤ, မုၢ်ဂၤန့ၣ် အဝဲကွၢ် ပကတဲလဲၣ် အဝဲကွၢ်ဘၣ်ဃးလၢဘုၣ်ထိၣ်ဖီၣ်ဆီနၤဧၢ. အဝဲလဲၤဝဲတုၤ ဒိၣ်မုၢ်ပှၢ်, တၢ်တဲအီၤဒိၣ်မုၢ်ပှၢ်မ့ၢ်နချုးယၤ, ချုးမး, မတၤလီၤ. ယၤလီၤ သထ့ဖုပှၢ်, တၢ်တဲအီၤဒိၣ်မုၢ်ပှၢ်မ့ၢ်ယကလဲၤအိၣ်ကိးနၤတစဲးဖိ, အသ့မး အသ့မး, ဟဲမး ဟဲမး. နဝဲလဲၤ နလဲၤအိၣ်ကိးလီၤဒ်န့ၣ်, နတၢ်ပိာ်မုၣ်ပှၢ်တဂၤန့ၣ် ပှၤ, နမုၢ်ဂၤတဂၤန့ၣ် အဒံၣ်အဖိအဖိလံၤတရၢန့ၣ် ဟဲပာ်လီၤဝဲထံချီဖိနိချီဖိသ့ၣ်ညါဝဲသထ့ဖုပှၢ်ဟဲဟး, နတၢ်တဲဒီး တမ့ၢ်ဘၣ်နသထ့ဖုပှၢ်, နနွံ, ကၠိနွံဃာ်တထံၣ်န့ၣ် ဟဲလၢယဟံၣ် ဟဲလၢနဃီ, နဟဲလၢယဟံၣ်ယဃီနီတဘျီဒီး နပၢၢ်ထီၣ်မးလၢတဘျီညါအံၤဟု, နတၢ်ဒုးမၤသးလီၤ. တၢ်တဲအီၤဒိၣ်မုၢ်ပှၢ်ဧၢ, မၤတသ့မၤတဘၣ်က့ၤဘၣ်တၢ်, ယလိၣ်ဘၣ်နၤယပျဲၢ်တဂၤ, ဒီးတမ့ၢ်လၢကဘၣ်မၤတၢ်အါမၤတၢ်ဂီၢ်လၢအဂုၤအဂၤနီတမံၤတၢ်ဒီး ဆါန့ၢ်ယထီၣ်, တထီၣ်ဒီးအိၣ်လၢအဒုလၢအဆံ, အဆံဒီးတထံၣ်လၢဟးထီၣ်ဟးလီၤ ပှၤဟဲဃ့ပှ့ၤဝဲနီတဂၤလၢၤက့ၤဘၣ်. အဃိန့ၣ်ဒီး မ့ၢ်နလဲၤဆါန့ၢ်ယၤတမုာ်ယၤ, နလဲၤဆါန့ၢ်ယၤမုာ်မုာ်န့ၣ် နီၢ်တၢ်ဒိ, နဆါမ့ၢ်န့ၢ်ဖုတဒု, အဝဲမ့မ့ၢ်လၢအဒိၣ်ဒီးအပှ့ၤကဒိၣ် အဆံးဒီးအပှ့ၤကဆံးဝဲန့ၣ်, နဘၣ်ဆၣ်သနာ်က့ဒီး နမူအါအါမ့ၢ်တန့ၢ်ဒီး နမူနီၢ်လွံၢ်ဒုအယဲၢ်ဒုအဖဲန့ၣ်, နကွဲဒီးနဒံၣ်နဖိလၢမ့ၢ်ချုးမ့ၢ်ဒၣ်မး, အဃိန့ၣ်ဒီး တၢ်ဒိ နဆါကီးမ့ၢ်န့ၢ်နီၢ်တဒုဒီးတဆံလၢက့ဒီးဘၣ်န့ၣ်, ယကဟ့ၣ်ကီးနၤဖဲန့ၣ် ခံဘၣ်သၢဘၣ်ဖဲန့ၣ် ကွၢ်လၢတၢ်လဲၤတၢ်က့ၤအယံၤအဖီခိၣ်မး, အဃိန့ၣ်ဒီး နဆိကမိၣ်ဆိကမးဒ်လီၤ. ဝဲတၢ်ပိာ်မုၣ်ဝဲတဘိန့ၣ် ဝဲကဆဲးဒီးနၢ်ကုလံနၤဧၢ, ကနၣ်ဝဲဘၣ်ဂီၢ်ဘၣ်မနုၤအဃိလဲၣ် တၢ်တဲဝဲမုၢ်ဂၤတဂၤန့ၣ် နီၢ်မ့ၢ်ဒၣ်ပှၤဖှီၣ်ဖိယာ်ဖိလီၤ. အဃိန့ၣ်ဒီး တမ့ၢ်ဝဲပှၤကညီလၢကျိၣ်အိၣ်စ့အိၣ်တဂၤဘၣ်. အဝဲနၢ်ဟူထီၣ်ဝဲလၢသထ့ဖုပှၢ်န့ၣ် အတၢ်ကဟ့ၣ်အီၤလၢအါအါ, နစ့ဒီးဘၣ်တဆံမ့ၢ်န့ၢ်နီၢ်ခံဘၣ်သၢဘၣ်ဒီး အါအါဒီဒူၣ်ဝဲ အိးထီၣ်ဘၣ်လၢလါညါဒီး တၢ်တဲအီၤ ဒိၣ်ဖုပှၢ်, နမ့ၢ်တဲယၤန့ၣ်ဒုးပလဲၤမုာ်ဝဲသၢအံၤ, ဘျီန့ၣ် နတၢ်အၢၣ်လီၤတူၢ်လိာ်လီၤဝဲသးဃဲး ဃဲးဃဲးဃဲးဝံၤန့ၣ်ဒီး တၢ်တဲအီၤခဲဂီၤဒ်န့ၣ် လဲၤလီၤ. ဒီး အတၢ်ပိာ်မုၣ်ပှၢ်တဂၤန့ၣ် တၢ်တဲဝဲသးခုဝဲဒိၣ်ကတၢၢ်, နမုၢ်ဂၤတဂၤန့ၣ် တမ့ၢ်လၢညါပှၢ်ထဲန့ၣ်ညါဒံးက့ၤဘၣ်နီၢ် ကဘၣ်ဖဲန့ၣ် 40, 44, 45 ဖဲန့ၣ်လီၤ. အဃိန့ၣ်ဒီး အဝဲအိၣ်ဝဲတုၤလၢ မုၢ်ဟါန့ၣ် တဲလီၤဝဲအဒံၣ်အဖိလၢ ကွၢ်ထိၣ်ဘုၣ်ထိၣ်ဖီၣ်ဆီ အကစၢ်န့ၣ် ကလဲၤဆါဝဲထီၣ်န့ၣ် ကလဲၤဝဲတဂၤလီၤ တဘၣ်သးလဲၤကွဲဒံၣ်ဖိနီတဂၤဘၣ်ပှၤတဂၤန့ၣ်, ဘျီန့ၣ် လၢအဒံၣ်အဖိအဖိအလံၤဃီဒီး အတၢ်တဲအီၤ ဒီးမိၢ် နတၢ်န့ၣ် နကလဲၤဆါထီၣ် နကလဲၤမူထီၣ်ပှဲၤဒုလီၤ လၢသထ့ဖုပှၢ်တဲလိာ်သးဒီးနၤန့ၣ်, မိၢ်ဆိကမိၣ်မိၢ်ကမူညီၣ်ဖဲန့ၣ် လွံၢ်ဒုယဲၢ်ဒုဃုဒုအဒု 10 ဘၣ်လဲၣ် တၢ်တဲအီၤဖိဖိခွါ, တၢ်တဲအီၤမိၢ်, နကမူထီၣ်အဒုပှဲၤန့ၣ် နဟီပ့ၤယၤ, ဟီတပ့ၤယၤလီၤ, ကွၢ်လံာ်ဒိၣ်ထီၣ်သု သုနီၢ်ဒိၣ်တုာ်ခိၣ်ပှဲၤတဘၣ်ဘၣ်အံၤ, သုထံၣ်ဆံသုမိၢ်န့ၣ်, အဝဲကလီၤမၤဖိမုၣ်ဖိခွါခိၣ်သးခံကျီကျါ ကျီကျါနၤ, တၢ်တဲဝဲဒၣ်မုၢ်ဂၤတဂၤအံၤ နမ့ၢ်အဝၤန့ၣ် အိၣ်ဧါတအိၣ်ဧါ ပှၤတတဲဝဲက့ၤဘၣ်, နီၢ်တၢ်တအိၣ်လၢဟံၣ်လၢဃီတစိၤစိၤဘၣ်သ့နီၤ, ဝဲတဘျီန့ၣ် ဝဲနဝဲပကွၢ်ထီၣ်ဝဲအမိၢ်အမဲာ်တၢ်တဲအီၤ ပှၤမိၢ်ဧၢ ဒီးနကလဲၤတၢ်န့ၣ်မ့ၢ်နၤဒီး အပၢ်ဒီးတၢ်တအိၣ်တလီၤတၢ်တချုးတဒါလၢဟံၣ်လၢဃီဘၣ်ဒီး နပှၤတၢ်ဖံးတၢ်မၤအါလၢခ့ပူၤသံၣ်ပူၤဒီး မၢပှၤလၢပပၢ်မး မ့တမ့ၢ်ဘၣ်, ဒီးနကလဲၤတၢ်တဝီတဖျၢၣ်တဖျၢၣ်တၢ်ဘၣ်ဘၣ်လၢဒီဒီနံၤမုၢ်ကျဲညါဒီး မိၢ်လဲၤသ့လီၤ, မိၢ်ခီၣ်အိၣ်ခံခီညါ, နဆိကမိၣ်ဆံးမိၢ်န့ၣ်, တၢ်တဲဆိကမိၣ်ဆံးတမ့ၢ်ဘၣ် ဒီးမိၢ်နကလဲၤတၢ်တဝီဖျၢၣ်ဖျၢၣ်လဲၣ်, မိၢ်ကလဲၤတဝီလၢဘၣ်တဖျၢၣ်န့ၣ်, နကလဲၤတဝီလၢဘၣ်ဖျၢၣ်န့ၣ်ဒီး မိၢ်တၢ်တဲအီၤ နမ့ၢ်လဲၤတဝီလၢဘၣ်ဖျၢၣ်န့ၣ်ဒုး နကလဲၤတဂၤတပှၢ်တၢၢ်လၢ် လီၤတူၢ်သံဖိ ယကလဲၤတဂၤလီၤ, နလဲၤကဝဲသ့တမ့ၢ်ဘၣ်, ဒီးမိၢ်နမ့ၢ်လဲၤလၢန့ၣ်တပၤဒုး နန့ၣ်နဘၣ်ဟဲက့ၤလၢမုၢ်ဝါထီၣ်ဘၣ်လၢ်သ့, မိၢ်တဲအီၤဟဲက့ၤလၢမုၢ်ဝါထီၣ်ဘၣ်လီၤ, တမ့ၢ်ဘၣ် တၢ်တဲအီၤမိၢ်နၢ်ဟူပှၤတဲဝဲတဝီလဲၣ်န့ၣ်, နပှၤဟးထီၣ်လီၤလၢမုၢ်ခံမုၢ်နၤန့ၣ် တၢ်ပှၤဖိသၣ်ဝဲဒ်သိးပှၤအံၤ ပဟးတၢ်ဒၣ် ပနၢ်ဟူဘၣ်တၢ်အါမး, တၢ်တဲဝဲဟီဒ်တဲဝဲလၢပှၤတၢ်ဆီတၢ်တၢ်လီၤပျံၤဝဲ ထံၣ်လီၤနမိၢ်န့ၣ်ပျံၤတၢ်ဖျဲၣ်, နမိၢ်တပျံၤတၢ်ဝံတၢ်နါတဲပြဲၣ်ပှၤဃါဘၣ်နၢ်ဟူဧါ, အိၣ်ဃိဒိၣ်, ဆါထီၣ်, အဒၣ်အ ဖိန့ၣ်တဲအီၤတန့ၢ်ဘျီဒုး အဝဲခီဒုးတၢ်ပကတဲလဲၣ် အမုၢ်ဂၤတဂၤန့ၣ် ဘိမုၢ်နၤဧၢ ပှၤတဂၤန့ၣ် ပှၤထးခိၣ်ဝံၣ်ယံၤလီၤ. ဘၣ်ဆၣ်သနာ်က့ဒီး တမ့ၢ်လၢအီဝဲတုၤလၢလီၤလူလီၤဘျၢၣ်သူၣ်ဂဲၤမီၤန့ၢ်ဒုးတမ့ၢ်ယံၤဘၣ်. မုၢ်ဂၤဂၤန့ၣ် အဝဲမၤတၢ်သးဒ်သိးပှၤကညီလီၤနံၤလီၤနံၤ မဲရဲမဲရဲနာ်က့ အတပျံၤတၢ်ဘၣ်တပှၢ်တၢၢ်နၤ မုၢ်ဂၤတဂၤန့ၣ် အဝဲဘိသံးမုၢ်မုၢ်ဒီးပှၤကညီကိးဂၤလီၤ. ပှၤတဘျီန့ၣ် အဖိအလံၤဒီးတဆိကမိၣ်ဆိကမးတၢ်နီတမံၤယံၤဘၣ်. အတဲတသ့လၢၤဘၣ်, နကနၣ်န့ၣ် မုၢ်ဟါလီၤဒီးမံ, မံမံတုၤလၢဂီၤခီန့ၣ်, မုၢ်ဂၤဂၤန့ၣ်လဲၤဝဲလၢသထ့ဖုပှၢ်တဂၤန့ၣ်အဒၢးန့ၣ်, နတုၤလၢမုၢ်ဂၤတဂၤန့ၣ် လဲၤဝဲတုၤလီၤဒီး, သထ့ဖုပှၢ်န့ၣ် ပှၤကတီၤဒီးဝဲဒၣ်ထီၣ်ဖဲန့ၣ်အဒုတဆံထဲန့ၣ် ထီၣ်ဖးတ့ၢ်လဲၤလဲၤလီၤ. ထီၣ်မိၢ်ပှၢ်တပာ်နီတဒုဘၣ် အိၣ်ဒၣ်ထဲန့ၣ်ထီၣ်ဖးလဲၤလဲၤလီၤ. အဒုတဆံ အိၣ်တဘျီဒ်န့ၣ်, အတၢ်မၤန့ၢ်အီၤဒီးအပျံၤ အတၢ်ဘိးန့ၢ်အီၤဒီးအထၢၣ်အမိၢ် ဒီးအမ့ၢ်အထံၣ်ကၢ်ကၢ်တနၤနၤ, မုၢ်ဂၤန့ၣ်လဲၤဝဲတုၤလီၤဒ်န့ၣ်, အတဘျီန့ၣ်တၢ်တဲတသ့လၢၤဘၣ်. နသထ့ဖုပှၢ်န့ၣ် သးခုဝဲဒိၣ်ကတၢၢ် တၢ်တဲအီၤ ဒိၣ်မုၢ်ဖီၣ် မ့ၢ်နဆါန့ၣ်ယထီၣ်နီၣ်အဒုတဆံ မ့ၢ်ဟးထီၣ်ဒုး နလုၢ်အပှ့ၤဒုးပှၤ နအီၣ်ကတူၢ်ဒုးထီၣ်ဘးလၢအနံၤဧါ ယကဟံးနၤကနၤလီၤ. အံၤကိတဲဝဲဒၣ် ပှဲၤစီၣ်ပှဲၤစီၣ်, တၢ်တဲအီၤ ဘၣ်နီတမံၤဘၣ်, သထ့ဖုပှၢ် နတဲဖဲမဟါန့ၣ် ကနၣ်မုၢ်လံ, တဆံနံၣ်ခံဘးသၢဘးန့ၣ်, အစ့ဒီးဘၣ်ဒၣ်လုၢ်အပှ့ၤအိၣ်ဝဲ, ဘၣ်လံဘၣ်လံ. နတဘျီန့ၣ်ပှၤ နတဘျီန့ၣ် အဝဲသထ့ဖုပှၢ်န့ၣ် ကးဒီးတၢ်တဲအီၤဒိၣ်မုၢ်ပှၢ်, နတၢ်န့ၣ် နကလဲၤညီတဝီဖျဲၣ်ဘၣ်လီၤ. ယကလဲၤတဝီလၢ တဝီတနံၤမုၢ်ကျဲဖျၢၣ်န့ၣ်မး. ဒီးဒိၣ်မုၢ်ပှၢ် နကလဲၤလၢန့ၣ် ယဆိကမိၣ်သးလၢနကလဲၤဒီးကွဲဒီးနဒံၣ်နဖိနဖိနလံၤတဂၤဂၤဒီး နတၢ်န့ၣ်နပာ်အုးတဂၤလီၤ. ပုၢ်တဂၤလီၤဘၣ်လဲၣ်. တၢ်တဲအီၤဒိၣ်မုၢ်ပှၢ်ဧၢ, တဝီတဖျၢၣ်န့ၣ် ယနၢ်ဟူထီၣ်နၢ်ဟူလီၤက့ၤ, ပှၤမ့ၢ်လဲၤန့ၣ် ပှၤကဘၣ်မံတ့ၢ်လီၤ, ပှၤမ့ၢ်မံတ့ၢ်ဘၣ်န့ၣ် ပှၤဟဲက့ၤလၢကျဲန့ၣ် အအိၣ်ဒီးတၢ်သွၣ်ခိၣ်ဖဲတတီၤ, တဝီတၢ်သွၣ်ခိၣ်တဖျၢၣ်န့ၣ် ပှၤတဲဝဲန့ၣ် တၢ်လီၤပျံၤလီၤဖုးတၢ်ဆီတၢ်နၤဧၢ, သုပျံၤတၢ်, သုမိၢ်ခွါသုဟးနၢ်ဟူတၢ်ကန့ၣ် သုပျံၤတၢ်ကန့ၣ်, ကွၢ်လၢပှၤမး, ပျံၤတၢ်သ့ဝဲလဲၣ်. ဒီးဒိၣ်မုၢ်ပှၢ် အိၣ်လီၤတဲပလီၢ်နၤကန့ၣ်လီၤ. နမုၢ်ဂၤန့ၣ် တၢ်တဲဝဲအါ ခးဝံထီၣ်ဝဲအနံၣ်ဒီးခံန့ၣ် ဖျ့အီၤဝဲထီၣ်ခံပူၤဖျဲး, လဲၤလဲၤလဲၤ, ယကလဲၤဆါအီၤသု. ဝဲတဘျီန့ၣ် ထီၣ်ဒၢန့ၣ် ဝဲဝဲမူထီၣ်ဝဲဝံၤဒီးထီၣ်ဒၢန့ၣ်လဲၣ်. နတၢ်ထီၣ်န့ၣ် တၢ်တဲဝဲပှၤကဲဝဲဒၣ်ပျံၤနၤဧၢ, ဘၣ်မနုၤအဃိလဲၣ် တၢ်တဲဝဲထီၣ်ဒၢန့ၣ် ခီဒုးတမ့ၢ်လၢအဆှါက့ၤဘၣ်. ဒ်သိးလၢအကစူၢ်အကစၢ်န့ၣ် အတၢ်ဘုၣ်အီၤကၠၢ်ကၠၢ်နးနး လုၢ်ဆါလုၢ်မ့ၢ်အီၤမုၢ်မုၢ်နီၢ်နီၢ် လီၤတံၢ်လီၤဆဲးလီၤဒုး, ဒ်သိးဒီးလၢပှၤကူပှၤကညီန့ၣ် တုၤလၢအကစၢ်မ့ၢ်ဟ့ၣ်လီၤဝဲန့ၣ် အါလၢပျံၤဝဲအခံလိၤက့ၤလီၤ. ထီၣ်တရၢန့ၣ်တဘျီန့ၣ်လဲၣ်, နတၢ်ဒုတဆံနာ်က့တၢ်, မုၢ်ဂၤန့ၣ် လဲၤမူဘၣ်ဝဲဘီၣ်လီၤဧဲ, မူထီၣ်ဝဲတဒုတၢ် အဝဲတရၢန့ၣ် အတၢ်ပျးဘၣ်ခံဒီပှဲၤန့ၣ်, ပှၤနၤလွဲဒီးလွဲ လွဲ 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 လွဲန့ၣ် ပှၤတၢ်တဲဝဲအါ, တၢ်ကိၢ်ခါနၤနၤကန့ၣ်န့ၣ်, မုၢ်ဂၤတဂၤန့ၣ် ထးခိၣ်ဆံၣ်ဘီထီၣ်ဝဲန့ၣ်, နဘၣ်သးအီသံး, လီၤတူၢ်သံ, ဒီးတၢ်ကိၢ်တၢ်ကဲဒီး မုၢ်တဘ့ၣ်ယဲ, နဟဲဆဲးတၢ်နအိၣ်ယံၤယံၤ နဟဲအိၣ်ဝဲကမဲာ်သးယကဒီး ဖုသံနမဲာ်ထံၣ်, နအိၣ်ယံၤတၢ်ပသံ, နအိၣ်လၢမူခိၣ်ဘီမုၢ်, နကိၢ်လီၤတၢ်ဒီးဆါပသံ, တၢ်ဒုဒီး ယကအိၣ်ဘှံးကဲ, အဝဲပထးအုးတၢ်ဒီးခိၣ်မီၤကၠီဃ့န့ၣ်, ဝံၣ်ကသုသးဃဲ, ဃဲဃဲနၤ အိၣ်ဘှံးအီၤသးဝဲတဘ့ၣ်အဖိဝံၤန့ၣ်, နတၢ်, မုၢ်ဂၤဂၤန့ၣ် တၢ်ပှၤဖှီၣ်ဖိယာ်ဖိ, ဘၣ်သးအီသံးအီမံၤဒီး, အစ့လၢကပှ့ၤအီၤဝဲတအိၣ်က့ၤဘၣ်, နီၢ်ကဟးဃ့လိာ်ပှၤတၢ်ဒီး, ဃ့ဝဲတမုာ်က့ၤဘၣ်, နီၢ်ပှၤတဲဝဲပှၤတနီၤနီၤန့ၣ် ကဲဝဲပှၤဖှီၣ်ဖိယာ်ဖိ, နီၢ်ပှၤဖှီၣ်ဖိယာ်ဖိဘၣ်ဆၣ်သနာ်က့န့ၣ်, အဒ့အကမၢ်တအိၣ်ဘၣ်, ပှၤကဲဒိၣ်ကဲထီတနီၤနီၤန့ၣ် တလိၣ်နဘၣ်ပာ်ဒိၣ်ဘၣ်, ပှၤကဲဒိၣ်တနီၤနီၤန့ၣ် အကမၢ်အိၣ်ဒီဒူၣ် နီၢ်ပှၤဖှီၣ်ဖိယာ်ဖိန့ၣ် နထံၣ်ဟံးအီၤတသ့ဘၣ်, ပှၤဖှီၣ်ဖိယာ်ဖိန့ၣ် တလီၤဒိဘၣ်ဒ်သိးပှၤသးပှၢ်တဲဝဲ, ပှၤမုၣ်ကမဲအဖိအဝၤအါ, ပှၤဖိၣ်ဃဲန့ၣ် အမိၢ်အပၢ်အါ, အမၤဝဲအသးကါန့ၣ်န့ၣ်, ပှၤတဘျီန့ၣ်ဒီး, မုၢ်ဂၤတဂၤန့ၣ် အအိၣ်ဘှံးအိၣ်သါဝံၤဒီးအဝဲလဲၤကဒီးတၢ်န့ၣ်, မူထီၣ်ဝဲဒီးထီၣ်တရၢန့ၣ် နလွဲ, လွဲလွဲမ့ၢ်တဲလၢအဖုၣ်န့ၣ် ပှၤ, မုၢ်ဃ့ၢ်လီၤဖဲန့ၣ် 2 နၣ်ရံၣ်, မုၢ်ဘၣ်လီၤဖဲန့ၣ် 2 နၣ်ရံၣ်န့ၣ် ပှၤလဲၤဝဲတုၤလၢပှၤတဝီတဖျၢၣ်န့ၣ်, လၢတချုးဟဲဝဲတုၤဒုး ပှၤကွၢ်ဝဲလၢ ကျဲဘူးကတုၤလၢပှၤတဝီန့ၣ် ဖဲန့ၣ်တၢ်ကပၤတတီၤန့ၣ် နတၢ်တဲဝဲဒၣ်အိၣ်ဒီးအပှၢ်ဖဲန့ၣ်တတီၤနၤ, ဒ်သိးလၢတၢ်သွၣ်ခိၣ်န့ၣ် အါလၢသ့ၣ်ကဒု, ဝၣ်ကဒုယါန့ၣ်, မုၢ်ဂၤန့ၣ်ကွၢ်တၢ်ဘျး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 , တသ့ၣ်ညါလၢတၢ်ပျံၤတၢ်ဖုးက့ၤဘၣ်. နတဘျီန့ၣ်အဝဲလဲၤ, လဲၤလီၤတုၤလၢတဝီပူၤနၤ, ပှၤတဝီဖိတဖျၢၣ်ဒ်, တမီၢ်မီၢ်ဃီက့ၤလီၤ, ဟံၣ်ခိၣ်န့ၣ် 20 ဘျဲၣ် 30 လီၤအါကတၢၢ်, ဝါ, ပှၤဒူဖိတဝီဖိထံၣ်ဒီး အၢ မုၢ်ဂၤ, အၢ မုၢ်ဂၤ, ဟၢ, ဒီးမုၢ်ဂၤဧၢ ခွံကလးဧၢ, ဒီးဖဲလဲၣ်ပျုၤဖဲလဲၣ်တဒုလီၤ, ဟဲဆှၢနၤတုၤလၢအံၤန့ၣ်, မုၢ်ဖဲလဲၣ်တဘ့ၣ်လီၤ, ကလံၤဖဲလဲၣ်တဘ့ၣ်လီၤ, ဟဲဝဲနၤဖျိတုၤလၢဒီးနဝံဒီးနတွံၢ်မးဒီးမတၤဒုလီၤ, ဒီးထီၣ်ဒီဒူၣ်ဒီထၢ, ထီၣ်န့ၣ်အမိၢ်မ့ၢ်အဖးလီၤ နဟးဆါအီၤဧါ. ယဟးဆါအီၤသံပှ့ၤတအိၣ်ဘၣ်, ယဆါအီၤသံပှ့ၤ, ယဆါန့ၣ်ယသထ့ဖုပှၢ်ဧၢ, တဲဝဲဒၣ်. အဃိန့ၣ်ဒီးတၢ်မၤကလဲၣ် ပှ့ၤစၢၤနီၣ်ဒုမး တၢ်တဲအီၤ ဒိၣ်မုၢ်ပှၢ်ဒိၣ်ဖုပှၢ် ဒီးနထီၣ်န့ၢ်အမိၢ်မ့ၢ်အဖးလီၤ. ယထီၣ်အဖးလဲၤလဲၤလီၤ, အဖးလဲၤလဲၤလီၤ, အခံဖှံဂ့ၤမး, အဘၣ်အလူၤမိၢ်ဂ့ၤမး, တၢ်တဲအီၤထီၣ်တရၢအံၤန့ၣ် ထံဆးလီၤ. လၢန့ၣ်ပှၤကနၣ်ဝဲဘၣ်က့ၤနၤဧၢ, ပှၤဆဲးဒီးနၤကုပှၤဟဲကွံာ်ဝဲလံ. ပှၤဟဲလီၤန့ၣ် ပၢဒီးဒိၣ်မုၢ်ပှၢ်ဧၢ, ဆံးအါလီၤထီၣ်တရၢအံၤန့ၣ်, တဲပၠးဝဲအပှ့ၤဒ်သိးသထ့ဖုပှၢ်တဲန့ၢ်အီၤလၢကြၢးလၢဘၣ်န့ၣ်နီၤ, တၢ်မ့ၢ်သးတမ့ၢ်တဒုတဆံဘၣ်နီၤ. အတဲပၠးဝဲ ပှၤပှဲၤန့ၣ်ပှဲၤန့ၣ် ပှၤကနၣ်ဝဲ ဘၣ်ပိာ် မ့မ့ၢ်လၢသထ့ဖုပှၢ်တဂၤဒု နတဲအမၤဝဲတပ့ၢ်ဘၣ်မး. ဘၣ်ပိာ်ဘၣ်ပိာ်, လိၣ်ဘၣ်နီၤထီၣ်ဖးတဒု, လၢကလူၤမိၢ်အဂီၢ်န့ၣ် ပှၤမ့တမ့ၢ်ဘၣ်ထီၣ်ဖးလူၤမိၢ်တအိၣ်အိၣ်, ပှၤမၢလၢပှၤကညီလူၤမိၢ်ဒုအပ့ၢ်ဘၣ်နၤဧၢ, မၤနီၤတဒု, ပှၤတဘျီန့ၣ်တၢ်ဟူထီၣ်သါလီၤလံ. နပှၤပှၤဟဲကွၢ်လံနၤဧၢ, ပှၤတနီၤန့ၣ်ကျိာ်တအိၣ်စ့တအိၣ်ဘၣ်, သံထီၣ်မံၤ, ယဲဒၣ်ဘၣ်ဒိဆါယစ့တအိၣ်ဘၣ်နၤ, ပှၤစ့မ့ၢ်အိၣ်ဒုး ကကမၤနီၤတဒုကဲ ထီၣ်ဖးတရၢဒု ပှၤကွၢ်တၢ်ဘၣ်ဒုးဘၣ်ဒ့ဒီးဖံးဒီးညၣ်ဒု နဘၣ်ဒီးလူၤမိၢ်ခံကဖှံဂံၢ်ဆူနၤ, ပှၤပှ့ၤတန့ၢ်ဘၣ်တနီၤနီၤန့ၣ် ပှၤတဲက့ၤလီၤ. အတၢ်တဲဝဲဆါ, အဆါဆါန့ၣ် မၤတဝးလီၤတဝီလၢအကတၢၢ်ဘၣ်န့ၣ်, နတၢ်တဲဝဲဆါဝဲကဘၣ်တုၤလၢမုၢ်ဘၣ်လီၤဖဲန့ၣ်, မုၢ်ဟါလီၤဖဲန့ၣ် 5 နၣ်ရံၣ်ဖဲန့ၣ်, 5 နၣ်ရံၣ် 5 နၣ်ရံၣ်တခီန့ၣ် အဝဲဆါဝဲလၢအကျါ ထၢၣ်ဝံၤန့ၣ်စ့တဘိး, မ့ၢ်ဆံးအါဆံးပိာ်ပှဲၤဆံးပှဲၤမၢဒု ပှၤတတဲဝဲစ့ၢ်ဘၣ်. အန့ၣ်ခါဒုတၢ်တဲဝဲတၢ်တဲမုာ်နၤအဃိတဲလီၤတံၢ်ဝဲတသ့ဘၣ်. ပှၤတဲတသ့ဘၣ်. န့ၢ်ဝဲကျိၣ်စ့န့ၣ် မုၢ်ဂၤတဂၤန့ၣ် အဝဲလဲၤအိၣ်ဘှံးအိၣ်သါဝဲလၢ ပှၤဆဲးဖဲန့ၣ်တဖျၢၣ်နၤ နဆဲးဖဲန့ၣ်တဖျၢၣ်ဒု ပှၤဆါတၢ်မျိုးစုံက့ၤလီၤ. မ့ၢ်ဆါဒီးကိၣ်ဆါဒီးနီဆါဒီးတၢ်ထံဆါဒီးတၢ်နိဆါဒီးသံဒီးမံၤလၢာ်ကၠီနၤဧၢ. ပှၤမုၢ်ဂၤန့ၣ် ကွၢ်ဃီၤဝဲန့ၣ်, နပှၤကိၣ်တီဒုဆိကမိၣ်ဝဲလၢအသးပူၤ, နတၢ်အံၤတမ့ၢ်ယကျိၣ်ယစ့ဒံးဘၣ်. ယက့ၤမ့ၢ်တုၤမးဒီးသထ့ဖုပှၢ်ကဟ့ၣ်လီၤယၤအါလီၤယၤကန့ၣ်ဒီး, အသံထီဒၢ, ကကွၢ်ဃီၤကဒီးလၢပှၤဆါသံတခါဒီး အီၣ်ဘၣ်နီၢ်တကိး, တၢ်အံၤဒီး အီၣ်ဘၣ်နီၢ်တကိး, မ်ထးခိၣ်ဒုကမံဖးဒိၣ်ထွဲခီၣ်ဖျီကယံၤ, ပှၤဆဲးကစၢ်ကွၢ်ဃီၤတၢ်တဲအီၤဒီးဒိၣ်မုၢ်ပှၢ်, ဒီးနကွၢ်မၤဃီၤမၤသံတခါဒီးတၢ်, နခိၣ်ယဲၢ်ထံလီၤ နခးယဲၢ်ထံလီၤဒီး နဟံးအီၣ်နီၢ်တကိးမး တၢ်တဲအီၤတမ့ၢ်လၢအပှ့ၤဒိၣ်ဝဲ, အိၣ်ဝဲဒၣ်ပှ့ၤန့ၣ်ပှဲၤန့ၣ်ပှဲၤန့ၣ်လီၤဒီး ဘၣ်ဘၣ်ဖိလီၤ. ယစ့တပာ်နီတဘၣ်ဘၣ်, ဒီးနစ့တပာ်ဒ်လဲၣ် တၢ်တဲအီၤဒိၣ်မုၢ်ပှၢ် နဟးဆါထီၣ်တၢ်ဒုပှဲၤန့ၣ်တဟးထီၣ်လၢာ်ဒီး နသထ့ဖုပှၢ်ဒီး တမ့ၢ်ကီကၠီပှၤကညီလၢပှၤသူၣ်အၢသးလိၤဘၣ်. အဃိန့ၣ်ဒီး နက့ၤတဲအီၤသ့လီၤ. နဟးတၢ်လီၤဘှံးလီၤတီၤ နမ့ၢ်ပှၤလၢအီသံးဘိမုၢ်တဂၤန့ၣ် အနၢ်ပၢၢ်ဝဲလီၤ. အတတဲပိာ်တဲအနၢ်ဘၣ်. အဝဲကနၣ်ဝဲ အမ့ၢ်နၤ နတၢ်ခီလီၤလၢသထ့ဖုပှၢ်ဂၤ အကဟ့ၣ်ယၤလီၤဒီး တၢ်ဒိ မ့ၢ်ဟ့ၣ်ကီယၤ ခံဘးသၢဘးဖဲန့ၣ် ယမ့ၢ်ဟ့ၣ်အီၤကီသံးတကိးန့ၣ်တဘးဒီး ကဟ့ၣ်ကီယၤ ပှဲၤန့ၣ်ပှဲၤန့ၣ်မး. တၢ်တီဒိၣ်မုၢ်ပှၢ် မၤနီတကိးဝဲ မၤနီတကိး ဝဲကကွၢ်လၢထးဖျဲၣ်ထံလီၤရၤမး မၤနီတကိး. အတၢ်ဟ့ၣ်လီၤပှဲၤဖဲန့ၣ်ဃဲဃဲဝံၤန့ၣ် နဝဲ ပှၤတဲအီၤဒီး တၢ်န့ၣ်ဒိၣ်မုၢ်ပှၢ်နီၤ ကဘိဖဲလၢ ဟ့ၣ် ဘၣ်ဘိဝဲဖဲသု ထးခိၣ်ထံလီၤတကဲလံဒီး လ့ပ့ၤတအိၣ်ယၤ လ့ပ့ၤအိၣ်ဝဲသု အတၢ်ဟဲပာ်လီၤန့ၣ်ကီ တၢ်ညၣ်ဖိတစဲးဖိတမှဲဖိ ဝဲမုၢ်ဂၤန့ၣ်ဘိန့ၣ် ပှၤဆဲးကစၢ်န့ၣ် တၢ်တအီၣ်ယီၤဘၣ် တၢ်တဲဝဲဒၣ်. မုၢ်ဂၤန့ၣ်ဘိဝဲတဂၤန့ၣ် တဲဒိၣ်မုၢ်ပှၢ် ဟဲအီလံနီၢ်တခွဲးခံခွဲး တၢ်တဲအီၤဒိၣ်မုၢ်ပှၢ် ဝံသးစူၤလီၤ မ့မ့ၢ်လၢနဲဒီးနအီနဲတဂၤန့ၣ်ခီ ဝဲဒုး နပအီတကဲပအိၣ်ဘှံးဧါ တၢ်တဲပဆဲးဒီးပကစၢ်ပဆါဒ်နၤ ပကလဲၤအီက့ၤဒ်လဲၣ်. မုၢ်ပှၢ်ယံဘိဒီးဘိ ဘိဒီးဘိ ခီဖျိလၢဘိညီနုၢ်ဝဲအဃိန့ၣ် သံးတကိးတဂၤန့ၣ် ပှၤဝဲဘိဝဲန့ၣ် ခိၣ်သးဃံတူၢ်ယူၢ်ထီၣ်တစဲးတစဲးနၤ ခိၣ်သးဃံတူၢ်ယူၢ်ထီၣ်တစဲးတစဲးဒုး မ့မ့ၢ်လၢပှၤဂုၤပှၤဂၤအဂီၢ်ဒုး ဘၣ်ဂီၤဖးဒိၣ်လံ. ပှၤကွၢ်ဝဲပှၤအံၤ အတဲတၢ်ကလုၢ်တပှီကလုၢ်လၢၤဘၣ် ဒီးအဟးန့ၣ်ဒ့ခံထီၣ်က့ၤ ဘၣ်ဆၣ်သနာ်က့န့ၣ် လၢအကစၢ်ဂီၤဒုး ကဲဝဲပှၤအီသံးဖိညီနုၢ်တဂၤအဃိန့ၣ် အတဘၣ်ဂီၤဒံးဘၣ်. သံးတကိးဒီး ဒီးမုၢ်ပှၢ် ဟံးအီၤသံးကိးဒီးလဲၣ်လံဒီး အဘိလၢ်လၢ်သီတန့ၢ်အီၤ. အတၢ်တဲအီၤဒီးဒိၣ်မုၢ်ပှၢ် က့မ့ၢ်နမ့ၢ်မၤပှ့ၤဒုးဘိလၢ်လၢ်သီန့ၢ်ဝဲသ့ တၢ်တဲအီၤတၢ်တရၢနမ့ၢ်လဲၤဒၢးအီၤထံဘၣ် နဟဲဒၢးအီၤသံးမး. အိၣ်ဝဲအံၤ မ့ၢ်ကဲန့ၣ်မၤနီတကဒီးတကိး အတၢ်ဘိလီၤကဒီးန့ၢ်အီၤကြဲး ကြဲးကြဲးဖဲန့ၣ်တကိးဝံၤန့ၣ် ပှၤတဲအီၤဒီးဒိၣ်မုၢ်ပှၢ် တမံၤဂ့ၤတမံၤဂ့ၤ မံတ့ၢ်နီၤဒီးပှၤဖဲအံၤ ဒိၣ်မုၢ်ပှၢ် မံတ့ၢ်နၤသ့ဝဲလဲၣ်. အိၣ်ပဟံၣ်ပဃီတဘၣ်က့ၤလၢပဟံၣ်ပဃီဝဲ, မံတ့ၢ်နၤမံတ့ၢ်သ့ဝဲလဲၣ်. တၢ်တဲအီၤဒိၣ်မုၢ်ပှၢ်ဧၢ, နမၤနၤဒ်န့ၣ်တဂ့ၤ, ပအိၣ်ပဒူပတဝီအံၤ တဝီခိၣ်တဝီဃၢၤအံၤ တၢ်ဟူထီၣ်သါလီၤက့ၤ. အဃိန့ၣ်ဒီး တလိၣ်နဆိကမိၣ်လၢတပူၤဒီးနသဝီတဂ့ၤ, နအိၣ်နသဝီဖဲန့ၣ်ယသ့ၣ်ညါ. အဃိန့ၣ်ဒီးက့ၤဒီးက့ၤအီၤလၢမုၢ်ဆ့ၣ်မုၢ်ဆါလၢမုၢ်ဂီၤတဘၣ်နီတမံၤဘၣ်, မ့ၢ်နက့ၤလၢမုၢ်ဃ့ၢ်မုၢ်ဟါလီၤကါဒုးဧါ, တၢ်ကဆီနၤအီၤ. တၢ်မနုၤကဆီဘၣ်လဲၣ်. ယဲဒၣ်အံၤန့ၣ် တၢ်လၢခံလၢပျၢၤ တၢ်လၢမုၢ်ရိပာ်ကၢ်ကၠိလံ, တထံၣ်မးတၢ်ဆီယၤနီတဘျီဒီး မတၤဒုးကဆီယၤလီၤ. တၢ်တဲအီၤဒိၣ်မုၢ်ပှၢ်ဧၢ, ဟးတဲတၢ်ကါန့ၣ်တဂ့ၤ. အတပျံၤတၢ်ဘၣ်တပှၢ်ဒီးတၢ်မုၢ်ပှၢ်တဂၤန့ၣ် ပှၤကိးကိးမၢမၢလီၤဒုး ပှၤမၤတဘၣ်နီၤ. အတဘျီန့ၣ်တၢ်တဲဝဲ မုၢ်ဂၤတဂၤန့ၣ် အတပှၢ်တၢၢ်နၤ, ထၢၣ်ပူၤန့ၣ်ဝံထီၣ်ဒီးစ့ဖဲန့ၣ်တဘိး, အတဘျီဒီးကၠီၤဒီးသံဖဲန့ၣ်တကိး, ကရံးထီၣ်ဝဲအနံၣ်ဒီးခံဘၣ်ဘၣ်န့ၣ် တၢ်တဲဝဲအစံၣ်လီၤဒီးက့ၤဝဲတဂၤတပှၢ်တၢၢ် နလါကပီၤကျါ တၢ်တဲဝဲတၢ်န့ၣ်, တနၤန့ၣ်ဘၣ်ဝဲလၢလါကပီၤ ဘၣ်ဆၣ်နာ်က့ဒီး မုၢ်ဒုးတဟါဂ့ၤဂ့ၤဒံးဘၣ်. နမုၢ်ဂၤန့ၣ်က့ၤတပှၢ်တၢၢ်နၤ, တပျံၤတၢ်ဘၣ်စ့, က့ၤညါမးကပံာ်ပံာ်, ကပာ်ပာ်, ကပံာ်ပံာ် ကပာ်ပာ်န့ၣ် ပှၤဝဲက့ၤန့ၣ်, နပှၤအီသံးဖိပှၤဂုၤပှၤဂၤကျါဘၣ်ဧၢ, ပှၤအီသံးဖိဟးတူၢ်ယူၢ်, ပှၤဆါသံးဖိနံၤခူသူၣ်, ပှၤအီသံးဖိဟးတူၢ်ယူၢ်, ပှၤဆါသံးဖိနံၤခူသူၣ်. မုၢ်ဂၤန့ၣ်က့ၤ, က့ၤက့ၤက့ၤတထီၣ်လၢတဝီဃၢၤ, က့ၤဝဲလၢတဝီဃၢၤန့ၣ် ပှၤက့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 ၤတၢ်တဘံယၤဖိလီၤန့ၣ် မုၢ်ဟါန့ၣ် တၢ်တဲဝဲမုၢ်န့ၣ်ခံလီၤန့ၣ် ကဒၢကဒၢကဒၢနၤ, ပှၤမုၢ်န့ၣ်ခံလီၤန့ၣ် အဝဲတပျံၤတၢ်ဘၣ် နက့ၤလၢကျဲန့ၣ် မူၤဘၣ်ဖဲရ့, ဖဲနၤပှၤဟးဝဲဒ်တလီၤဃံၤလီၤကူၣ်က့ၤဘၣ်, ဘၣ်ဆၣ်သနာ်က့ကျဲတဘိပီၣ်တဂၤလီၤဝဲန့ၣ် စဲစဲဖိလီၤ. အမုၢ်ဂၤန့ၣ်သးဖှံမး, ဟးကလုၢ်တအါကထါတအါဘၣ်နၤဧၢ, နဘၣ်ဆၣ်နာ်က့န့ၣ် က့ၤအုၣ်လုၢ်အုၣ်ထါဒုး အုၣ်ဝဲတစဲဖိတမှဲဖိက့ၤမး, ပှၤနၤက့ၤ က့ၤက့ၤက့ၤတဘ့ယၤဖိဒီး, မ့ၢ်တအိၣ်တခီနၣ်ရံၣ်က့ၤမး, တၢ်တဲဝဲဒၣ်တၢ်သွၣ်ခိၣ်ဒီးတဝီခီဒုး မ့ၢ်တဲလၢကစၢ်စံးဒုး အပနံၣ် 30 40 ယါန့ၣ်အသိး, ကဲတုၤလၢ ပှၤယီၢ်ပူၤဖဲန့ၣ်တတီၤလီၤဒုး, တၢ်မုၢ်ဟါန့ၣ်အီၤ နတၢ်သ့ၣ်ဒိၣ်ကျိသွါသ့ၣ်ကဒုဝၣ်ကဒုအါလီၤဒုးန့ၣ်, နတၢ်မုၢ်ဟါန့ၣ်အီၤချ့က့ၤလီၤ. အတဘျီန့ၣ် မုၢ်ဂၤတဂၤန့ၣ် က့ၤလီၤဝဲတၢ်အုၣ်ဖဲန့ၣ်တထံၣ်န့ၣ်, တၢ်တဲဝဲဒၣ် အဘ့ၣ်ကဆှၢထီၣ်ထိၣ်ကံၢ်ထီၣ်တၢ်ဧၢ, ထိၣ်ကံၢ်ထီၣ်ညါမၤရၤ မၤသးဒ်လဲၣ်, ပျံၤတၢ်ဧါ, ယၤပျံၤတၢ်တသ့ဘၣ်နီၤ, အဝဲက့ၤ က့ၤက့ၤက့ၤလီၤဖဲတၢ်သွၣ်ခိၣ်ဖးဖီကပၤဒီး, လၢတၢ်ကပၤန့ၣ် တၢ်တဲဝဲပှၤ, နပှၤအုၣ်ထါသီၣ်တဂၤနၤဧၢ, ပှၤအုၣ်ထါသီၣ်တဂၤန့ၣ်, မုၢ်ဂၤန့ၣ်ကနၣ်ဝဲမ့ၢ်မတၤတဂၤဟးဖျိးလၢမုၢ်ဃ့ၢ်မုၢ်ဟါအုၣ်ထါသီၣ်တဂၤလဲၣ်နၤ, အတၢ်အုၣ်ထါသီၣ်လၢတၢ်ကပၤန့ၣ် နီၢ်မုၢ်ကျဲကျီ, နတဲလၢနကမီၣ်လီၤ, ယပှ့ၤအီသံဝါတကိး နအီလၢကၠီပျီ, ဖဲစီၤလဲၤဟးလၢထံကျိခါ, စီၤဖီၣ်န့ၢ်ညၣ်ဖိတဘိ, စီၤဟဲက့ၤဖီအီၣ်နအီၣ်နပာ်တ့ၢ်န့ၢ်ကၠီအဃံၣ်တဘိ, နီၢ်မုၢ်ကျဲကျီ နဝဲသးဝံၤဝဲနီၢ်မုၢ်ကျဲကျီအထါတၢ်ဧၢ, အနအ့ဟ့ မ့ၢ်မတၤတဂၤဒီးတဂၤလၢအဝဲက့ၤ လီၤတိၢ်ညီဝဲအကစၢ်နၤ, အတၢ်ဆ့ၣ်နီၤလၢတၢ်ကပၤန့ၣ်, လၢသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်, ဖျါမးသူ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 န့ၣ် အတၢ်ဆ့ၣ်နီၤတၢ်ဃးလၢအကျဲနၤဧၢ, အတၢ်အုၣ်ထါန့ၣ်, တုၤလၢအဝဲဟဲက့ၤဝဲဘူးဒီးလီၤဒုး, အတၢ်အုၣ်ထါလီၤမးနၤ, ကနၣ်ဝဲလၢအပိာ်ဒုးအ ပာ်သးပှၢ်တဂၤညါက့ၤနၤ အတၢ်ဒ်ညါကပှၢ်န့ၣ်အီၤတစဲးဖိ အတၢ်ပိာ်ခွါတၢ်ဧၢ, အဝဲက့ၤဖြဲးဖြဲးလီၤဒုးကွၢ်, အိ ဖါတံၢ်, အိ ဖါတံၢ်, နဲနအုၣ်ထါလၢမုၢ်တၢ်ဃီတဂၤလၢ, နဲနအုၣ်ထါတဂၤလီၤ. လီၤဒုးလၢနဂၤတၢ်အိၣ်ဘှံးယုၢ်, မ့ၢ်ဖါတံၢ်, နၢ်တအၢဧါ, နၢ်တအၢဧါ, တၢ်အိၣ်ဘှံးယုၢ်, အ့ဟ့, တၢ်မုၢ်ဝၣ်တဘိန့ၣ် ကွံာ်ထီၣ်ခံနံၣ်နၤခံန့ၣ် လဲၤဂီၤဝဲဖြီဖြါ, ဖြီဖြါ တၢ်တဲဝဲနီၢ်ထၢၣ်ပူၤဝံၤဒီးက့ၤနၤခံန့ၣ်, မၤဒီးတၢ်တဲဝဲနီၢ်တမ့ၢ်တမျၢ်ကၠိဘၣ်, တၢ်တဲဖိတဖျၢၣ်တၢ်တမ့ၢ်တမျၢ်ပူၤဝဲ, တမျၢ်တပာ်ဘၣ်နၤဧၢ, တမျၢ်မပာ်ဒုးဘၣ်ဒီးတမျၢ်ကခီလၢကျဲနၤမုၢ်ဂၤတဘိန့ၣ် အဝဲလဲၤ, လဲၤတုၤလၢဖါတံၢ်သးပှၢ်ဖဲန့ၣ်ဂၤချၢဃံနၤ ကွၢ်ဝဲဒီးချၢဃံတၢ်ခိၣ်သးဃံဆူၣ်ဖုရူဖးကါ, အကီ အိ ဝဲဖါတံၢ်, ဝဲဖါတံၢ်, နမၤမတၤလီၤန့ၣ်, နဆ့ၣ်နီၤလၢတၢ်ချၢဃံယဲၢ်တဂၤဟီ, နတအိၣ်နအိၣ်တဝီဖျီၣ်, ဟ့ဖါတံၢ်, တဲ, တဲတဲဒီးတဘျီဖိလီၤတၢ်တတဲဆၢဘၣ်နၤ အဝဲလဲၤဆ့ၣ်နီၤဝဲလၢအကပၤနၤဧၢ, နတပျံၤတၢ်ဘၣ်နီၤပှၤတဂၤန့ၣ်, အဝဲလဲၤဆ့ၣ်နီၤဝဲလၢအကပၤနၤ, လဲၤဆ့ၣ်နီၤဝဲလၢအကပၤနၤ တၢ်တကွၢ်မဲာ်ဘၣ်, အတၢ်ဃးဘၣ်ခိၣ်လၢဘၣ်တပၤန့ၣ်, အဝဲဆ့ၣ်နီၤတဲတၢ်တဂၤနၤ တဲဝဲတၢ်ဒီးဖါတံၢ်သးပှၢ်တဂၤန့ၣ် ပှၤတတဲဆၢအီၤတၢ်နီတမံၤဘၣ်နၤဧၢ. ဘျီန့ၣ်, မုၢ်ဂၤဒီးကွၢ်ဝဲအ ဖါတံၢ်ဂၤတၢ်လီၤတိၢ်လီၤဆီက့ၤနၤ, တၢ်ကဖါတံၢ်, တဲဒၣ်နၤ ထးခိၣ်ဆံၣ်ဘီရၤမး, ဘီရၤလီၤကွံာ်, အဝဲဘီၣ်ဒီးဝဲသံကိး, အီၣ်ဝဲဖဲန့ၣ်တခွဲး, တခွဲးတခွဲး အီၣ်ဝဲတဂၤန့ၣ်, နဆ့ၣ်နီၤအီၣ်အီၣ်ဝဲဖဲန့ၣ်ကိး 3 မံးနံး 4 မံးနံးနၤ, မ့ၢ်ဖါတံၢ် နမၤတကွံာ်ယၤန့ၣ်, နမၤတကွံာ်ယၤ, အကွၢ်ဝဲပာ်သးပှၤဒီဂၤညါမး, နတၢ်တကွၢ်မဲာ်မး, တၢ်မုၢ်ပှၤတဘိန့ၣ် ကးပံာ်က့ၤသံခိၣ်ကီဝံၤန့ၣ် ဆွံလီၤက့ၤလၢထၢၣ်ပူၤကျဲ, ဆိကမိၣ်ဝဲ ပှၤတဂၤမ့ၢ်အမဲာ်သးတဘ့ၣ်န့ၣ် မ့ၢ်ဃံလၤညီဆံးရၤလဲၣ်, အဝဲလဲၤတရံးဂီၤဝဲလၢပၢ်န့ၣ် ပှၤကွၢ်ထီၣ်ဝဲအမဲာ်နၤ, လၢကွၢ်ထီၣ်ဝဲအမဲာ်န့ၣ် အဝဲဖုးမၤဆၢဖုးနၤဧၢ, အိ တၢ်တဲဝဲမုၢ်ဘၣ်ကံန့ၣ် လီၤဃံၤအီၣ်ထီၣ်ခိၣ်ညါလၢချၢဃံန့ၣ် ဘိၣ် အကွၢ်ထီၣ်ဝဲဧၢ, ပှၤမဲာ်သၣ်တဘ့ၣ်ဒၣ်တဂၤ ပှၤကူပှၤကညီမဲာ်သၣ်ဒီး, အမုၢ်ဂၤန့ၣ်တၢ်ပှၤပျံၤညါဝဲတကဲအံၤနၤဧၢ, ဘၣ်ဆၣ်သနာ်က့န့ၣ်, ပှၤတၢ်တဲဝဲမုၢ်ဂၤဂၤန့ၣ် ပျံၤဒ်တမ့ၢ်လၢပျံၤတၢ်ဝံဃ့ၢ်ကလၤဒ်တမ့ၢ်ဘၣ်, ဘၣ်ဆၣ်သနာ်က့န့ၣ် တၢ်တကဲဖိလၢအဂီၢ်န့ၣ် အသံတၢ်ပှၢ်ထီၣ်လၢကၠီနၤဧၢ, အိ မ့ၢ်တၢ်ဒ်လီၤ, မဲာ်သၣ်ဝါရၤလီၤ မ့မ့ၢ်လၢဖါတံၢ်သးပှၢ်ဂၤန့ၣ်, နတၢ်ကွၢ်လီၤန့ၣ်, ပှၤ အတၢ်ကိးပသူနံၤထီၣ်ဝဲတၢ် ကအုအုကအါအါတဂၤန့ၣ်, အတၢ်ဂၢၢ်လၢနၤဧၢ, အိၣ်လၢအတၢ်ဂၢၢ်တဘျီန့ၣ်, နတၢ်တဲဝဲအတၢ်ဟဲဃီၤလၢအအိၣ်န့ၣ် ပှၤမုၢ်ဂၤတဂၤန့ၣ် ပာ်ဂုာ်ညါလီၢ်ခံန့ၣ်, ဂုာ်လီၢ်ခံ ဂုာ်လီၢ်ခံ, အဝဲဂုာ်လီၢ်ခံန့ၣ် ဂုာ်လၢမံနီၤနၤဧၢ, ဂုာ်ဒီးဂုာ်, ဂုာ်ဒီးဂုာ်, ပှၤတၢ်ဆီတၢ်ဒီးဆီ, ကွၢ်လၢတၢ်ဂုၤတၢ်ဂၤဆီတၢ်ဒီးဆီညီလၢတပှီၢ်ကျါနၤ, မ့ၢ်မၤဝဲဒ်လဲၣ်သ့ၣ်ညါဘၣ်, ပှၤဒီးလၢ ဖါတံၢ်သးပှၢ်တဂၤန့ၣ် အတၢ်ဟဲဃီၤဝဲ ယီၤ ယမ့ၢ်အခီၣ်ဒ့န့ၣ် အတၢ်ဘျးကဒီးမတၤဒ်လဲၣ်သ့ၣ်ညါဘၣ်, လၢန့ၣ်ဂၤန့ၣ် တၢ်ပာ်ဂုာ်ဝဲလၢလီၢ်ခံဒီး, အတၢ်ပျံၤတၢ်ဒုးပျံၤတၢ်က့, နာ်က့န့ၣ်မုၢ်ဂၤဒုး, ဘၣ်သ့ၣ်သ့ၣ်ပျံၤတၢ်ဒုး ကကိးညၣ်န့ၣ် ယၤတက့ၢ်ဧါ, မ့ၢ်မးလၢယၤဒုးအါအါ, ယဃ့ၢ်လီၢ်ခံကျၢၤလၢၤဝဲလဲၣ်, အဝဲဂုာ်ဝဲလီၢ်ခံန့ၣ် လဲၤဝဲကါငါ, ကါငါန့ၣ် သံတပှၢ်တၢ်နီၢ်ကံၣ်ဒ်တနီၢ်ကံၣ်လၢၤက့ဘၣ်, ခီဖျိလၢပျံၤတၢ်ဒိၣ်တထံၣ်ဝဲနီတဘျီဘၣ်နၤဧၢ, လၢဖါတံၢ်သးပှၢ်နၤဝဲဒီးတၢ်ကဲဝဲတၢ်ဝံတၢ်ကလၤတဒ်မ့ၢ်ဘၣ်တၢ်မလဲၤမျးမလဲၤကဲဃီအသ့ၣ်ညါဘၣ်, ဆီပျံၤပှၤညီဒီး ဆီဝဲလၢတၢ်ပျီပူၤ အဝဲမၤဝဲဒီးတပှီၢ်ကျါ နဝဲလဲၤလူၤဃီၤဝဲပှၤညီဒီး အခီၣ်ဘျးနၤဧၢ, ခီၣ်ဘျးညါမးဒီးသ့ၣ်ဂံၢ်ဝးဂံၢ်ဖဲန့ၣ် တၢ်ဖုပှၢ်ကံတဘိန့ၣ် လီၤဃံၤညါမး ပူၤ လီၤဃံၤဒဲမဲာ်ညါဒီး ဖဲန့ၣ်မုၢ်ဂၤတဂၤန့ၣ် ကံၣ်ဆူဒီးကံၣ်ဆူဆွံ, ဝဲ, တဘျီန့ၣ် ပှၤမုၢ်ဂၤန့ၣ်ကွၢ်လီၤ ဟဲ, ဆွံဘၣ်, နဲနလၢယကံၣ်ဆူ, တၢ်ဖျီၣ်ဂၤဃိဒီးနံၤန့ၣ် ဖျီဖျါဖျီဖျါန့ၣ် အိၣ်ဝဲတဘျီန့ၣ် တဲပြဲၢ်တဒုမ့ၢ်တၢ်ဝံတၢ်နါသ့ၣ်ညါဘၣ်နၤ ပကိးဖးဝဲဖဲန့ၣ်န့ၣ် နတဲပြဲၢ်ဒီးတဲပြဲၢ် ပှၤဖျီၣ်အခိၣ်လၢနံၤလီၤဒုး ကဲအံၤန့ၣ်ပၢ, ခံကဒၢလီၤမၤပၢ, တဘျီန့ၣ်မုၢ်ဂၤတၢ်ဘီန့ၣ် ပှၤဂၢၢ်ထီၣ်တၢ်လဲက့ၤဝဲ, တပျုာ်ယါန့ၣ် ဖုဖးဖုဖး, ဟံး, ဟံး, ထွံၣ်ဖးတဒု, ယအိၣ်ဒီးယဖိယဝၤအံၤ, နလံကံၣ်ဆူ, နလဲၤနၢဘၣ်လၢယဝၤမ့ၢ်ညါထံၣ် ယဝၤကယဲၢ်နၤနီၤခီ, တဘျီန့ၣ်မုၢ်ဂၤန့ၣ် ဆိကမိၣ် ဝဲတဂၤဘၣ်ဒီးအလီၤပျံၤတၢ်ကဲသ့ကနၤ, အဝဲတဆိကမိၣ်ကဒီးဝဲလၢတၢ်ဝံတၢ်နါဆီဘၣ်နၤ မုၢ်ဂၤတဂၤန့ၣ်လံၤတကံၢ်, ပရံးထီၣ်ကဒီးဝဲအမဲာ်တၢ်အနံၣ်ဒၣ်ခံဝံၤန့ၣ်, ဂၢၢ်ထီၣ်ဒီးအဝဲဟဲက့ၤညီတပှၢ်တၢၢ်ကနၤ, ကွၢ်ဃီၤဝဲတၢ်ခိၣ်တၢ်ဃၢၤန့ၣ်တဲတသ့လၢၤဘၣ် နတၢ်လီၤကဟုကညီၤနၤဧၢ, ဝဲတဘျီန့ၣ်မုၢ်ဂၤတဂၤန့ၣ် အဝဲဟဲက့ၤန့ၣ် ဟဲက့ၤ, ဟဲက့ၤဝဲန့ၣ်, ဝဲဘူးကတလၢက့ၤညီတၢ်သွၣ်ခိၣ်တတီၤညါက့ၤန့ၣ်, ဘၣ်ဆၣ်သနာ်က့လၢအလီၢ်ခံန့ၣ် ဒ်သိးဒီးတၢ်ဟဲက့ၤပျံၤအခံတဂၤန့ၣ်, ဖျဲးဖျး, ဖျဲးဖျး, အဝဲထွဲဝဲအခီၣ်ဒ့ဒီး, တၢ်ခီၣ်လီၢ်န့ၣ် တၢ်ထွဲပိာ်အခံ, ထွဲဝဲဖျဲးဖျးဖျဲးဖျး တဘျီအဃိန့ၣ် ပှၤမုၢ်ဂၤန့ၣ် အဝဲဟဲက့ၤဟဲက့ၤလီၤဒုးအါ, ဘၣ်ဒီးတၢ်ပှၤကညီလၢထးခိၣ်ဝံၤ ထးခိၣ်ဝံၤလီၤ, အဝဲထးအုးထီၣ်ဒီးအသံန့ၣ် ဘိကဒီးဝဲလံကြီ, ကြီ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 နၤ, ပှၤဘိဝဲဝံၤန့ၣ် မူကဒီးဒ်လီၤလီၤ, ဟဲက့ၤဒီးတခံခံတခံခံလီၤဒုး ပှၤဟဲပျံၤအခံတၢ်သီၣ်ဖျဲးဖျး ဖျဲးဖျးလၢလီၢ်ခံန့ၣ် အဝဲကွၢ်ဒီး, မတၤတဂၤဟဲပိာ်အခံလဲၣ်, ပှၤနၢပှၤကံၢ်ဆူၣ်, နၤတဂၤန့ၣ် နနၢဘၣ်တဘျီလံ, အနၢဖ့နၢရဲၣ်, နဘၣ်သးနၢတဘျီလံဧါ, ဟဲလံ ယကဖျီၣ်နခိၣ်လံလံ, အဝဲတဲဒၣ်ဒီး, တၢ်အိၣ်မၤဘှံးယုၢ်လီၤ, မ့ၢ်မတၤဒုးလဲၣ်နၤ, ဝဲတဘျီန့ၣ်, မုၢ်ဂၤန့ၣ် တၢ်ဒဲဝဲ အဝဲကွၢ်လီၤလီၤခံဒီး တထံၣ်တၢ်နီတမံၤဘၣ်. တဘျီန့ၣ် အဝဲဃါတၢ်ဝံၤအ့န့ၣ်ဒီးဖဲန့ၣ် တဘ့ၣ်အဃိဝံၤဆိကမိၣ်ဝဲကဟဲက့ၤလၢမဲာ်ညါနၤ, လၢဃာ်ကီၢ်ခိၣ်လၢမဲာ်ညါဘၣ်န့ၣ် အဝဲဖုးဘၣ်ဆၢက့ၤနီၤ အိၣ်တၢ်တဲဝဲ အဝဲထံၣ်ဝဲဒၣ်လၢတၢ်ဖးသူဖးဒိၣ်ဆၢထၢၣ်ဝဲလၢအမဲာ်ညါတဒုန့ၣ်, တၢ်ဖးဒိၣ်တဒုန့ၣ် အတၢ်ကိးအဂီၤဝဲမဲာ်န့ၣ် ပှဲၤမဲာ်သၣ်ချံပူၤန့ၣ် အိၣ်ညါမၤဂီၤအုၣ်သူဆွံ လၢနၤမိၢ်ပှၢ်ဒီဒီတဒုန့ၣ် ပှဲၤတၢ်တဲဝဲအတၢ်ဆၢထၢၣ်ဒုးအကဘၣ်ပှၤတကၠိညါနၤဧၢ. အိၣ်တဘျီန့ၣ် တၢ်မုၢ်ပှၢ်တဘိန့ၣ် ကွၢ်ဝဲအတၢ်တဘျီညါဒုးဧၢ, နပျံၤတၢ်တပှၢ်တၢၢ်လီၤ. နတၢ်ဝဲကွၢ်ဝဲတၢ်တဒုဒၣ် တမ့ၢ်ဒ်သိးပှၤကူပှၤကညီ အတၢ်ထီၣ်တၢ်ဆူၣ်အဒ်န့ၣ်, အတၢ်ကွၢ်လီၤဝဲမဲာ်အိၣ်မၢဟၢ, အိၣ်တၢ်မုၢ်ပှၢ်တဘိန့ၣ် ဆံၣ်လီၤလဲၣ်ဘၣ်သးနံၣ်ကတၢၢ်ဘၣ်ကၠီလၢကၠီ, နတဘျီန့ၣ်တဲတသ့လၢၤဘၣ်. စုကနီၤခီၣ်ကနီၤသံတပှၢ်ဒီး စုလီၤဘျ့ခီၣ်လီၤဘျ့, အီၣ်ယၤတဂ့ၤ, အီၣ်ယၤတဂ့ၤမး, အီၣ်ယၤတဂ့ၤ. တဲဝဲကတၢၢ်န့ၣ်, တၢ်ဘ့ၣ်န့ၣ်ယမၤကိးကၠိ, တၢ်ဘ့ၣ်ဒီးကိးကၠိမံၤန့ၣ် တၢ်ကၠီလီၤက့ၤအီၤတၢ်ကွၢ်ဒီးဝဲ ဝါ, နနံၤဝဲဖဲကျဲမုၢ်ပူၤဖဲန့ၣ်, လီၤကဟုကညီၤနၤ ပှၤ, အဝဲကဲဝဲမုၢ်ဂၤတဂၤန့ၣ် အကိးလီၤဒ်န့ၣ်နီၤ ပှၤလၢနဂီၢ်ဂၤဒ်မုၢ်ဂၤန့ၣ် ပကတဲလဲၣ် ပှၤတဘျီညါဒီး အဝဲပျံၤညီနၤတပှၢ်တၢၢ်ဒီး, တဘျီန့ၣ်ဒီး, အကစၢ်န့ၣ်, သံတယူၢ်ဘၣ်သးနၤ, လၢကိးလီၤဘျါဒီး ပှၤပာ်လီၤမၤဖဲန့ၣ်ဘူး, ဝါတဘျီန့ၣ်ဒီး မ့မ့ၢ်လၢတၢ်ဖးဒိၣ်တဒုန့ၣ်နီၤ မ့ၢ်တုၤလၢကဲဝဲပှၤကိးဝံၤလီၤဒုး, တၢ်လၢတၢ်ဝံတၢ်နါဒုး ဒ်နသ့ၣ်ညါတၢ်အသိးလီၤ. ဝါ, တဘျီန့ၣ် မုၢ်ဂၤတဂၤန့ၣ် အဝဲသံသယုၢ်ဘၣ်သး သံဒီးသံ သံသယုၢ်ဘၣ်သးတုၤလၢ မုၢ်ဂီၤခီဖဲန့ၣ် ကဒုကယီၤ, ကဒုကယီၤနၤပှၤ, နတဘျီန့ၣ် မုၢ်ဂၤတဂၤန့ၣ် အဝဲနီၣ်ထီၣ်သးနၤ, ပှၤတဘျီန့ၣ် မုၢ်ဂၤန့ၣ် နီၣ်ထီၣ်သးဘျီန့ၣ်, ကွၢ်တၢ်ခိၣ်, ကွၢ်တၢ်ဃၢ, ထၢမံထၢမးအသးလၢာ်ကၠီနၤဧၢ, ဝါ, တဘျီဘျီဒီး အဝဲပဂၢၢ်နၤ, ဝါဂၢၢ်လီၤလီၤန့ၣ်, နတၢ်တဲဝဲတဲတသ့လၢၤဘၣ်, ဝါ အဝဲကွၢ်ဃီၤဖဲန့ၣ်တၢ်ကပိာ်ကပၤန့ၣ်, နဒ်သိးမၤထံၣ်တၢ်လၢအသီလၢအဂီၢ်ခဲလၢာ်န့ၣ်, နဘၣ်ဒီးအကစၢ်တမ့ၢ်အကစၢ်လၢၤဘၣ်, တဘျီညါပှၤနၤ အဝဲက့ၤဝဲဒၣ်က့ၤ က့ၤက့ၤက့ၤဝဲထၢရု, ထၢရုနၤ, က့ၤက့ၤက့ၤလီၤဒုးက့ၤဝဲတုၤလၢတဝီနၤ က့ၤဝဲတုၤလၢအဟံၣ်အဃီလီၤန့ၣ်, အဝဲတက့ၤလၢသထ့ဖုပှၢ်ဒၢးဘၣ် က့ၤဝဲလၢအကစၢ်ဒၢးန့ၣ်, က့ၤဝဲလၢအကစၢ်ဒၢးန့ၣ် အထၢၣ်အမီၢ်န့ၣ် ဘျါလီၤဝဲဖဲန့ၣ်ခဲလၢာ်လီၤ. အဖိအဝၤအဟံၣ်ဖိဃီဖိဒုးအိၣ်ဖဲလီၤ တၢ်တဲဝဲမုၢ်ဂၤတဂၤအံၤန့ၣ် အဖိမုၣ်ကနီၤဖိသၣ်ခွါအိၣ်လံနီၤ အတၢ်ဒံၣ်ဖိန့ၣ်တထီၣ်ပှၢ်နီတဂၤဒံးက့ၤဘၣ် နတဘျီန့ၣ်, အဝဲဟဲက့ၤအိၣ်ဝဲဖဲန့ၣ်ထီၣ်ဘးတသီခံသီနၤ, ပှၤတၢ်တသီခံသီန့ၣ် အဒံၣ်အဖိအဖိအလံၤန့ၣ် အတၢ်လီၤတိၢ်လီၤဆီဘၣ်က့ၤနၤဧၢ အဖိအဝၤန့ၣ် အ့ၣ်ဟ့ၣ်ဖဲလဲၣ်နၤ, ဒီးပှၤမုၢ်ပှၢ်, လၢညါလၢညါဒီးတၢ်နသူၣ်ဖှံသးဖှံနတဲတၢ်နဂၢၢ်ဒီးကိးဂီၤကိးဂီၤ တဘျီညါနမံမံမုၢ်ထူၣ်မုၢ်ထူၣ်မုၢ်ဃ့ၢ် နမ့ၢ်အံၤဒီးနံၤ နဂၢၢ်ဒီးလၢမုၢ်ဃံးမုၢ်ဟါလီၤ နဘၣ်မနုၤလီၤ ယလီၤဘှံးလီၤတီၤရၤမး, ယအိၣ်ဖျဲၣ်ဘၣ် တဲဘၣ်ကွၢ်ဒံးကွၢ်ဖိ, တဲယၤတဂ့ၤ, အဝဲဒုးကၢနၤ, ဝဲတဘျီလီၤဒုးမုၢ်ဂၤန့ၣ် အဝဲအ့ၣ်ဆူၣ်အ့ၣ်န့ၢ်နၤန့ၣ် တထံၣ်ဒီးခံလီၤဒုး ဝဲအဖိဝၤပျံၤလီၤလၢာ်ကၠီဒီး, ပှၤတတဲအီၤနီတဂၤက့ၤဘၣ်, အဝဲအိၣ်ဝဲဖဲအဘၣ် အိၣ်ဝဲဖဲအအီၣ်ဘၣ်သးမၤဖဲအမၤန့ၣ် တၢ်ဒံၣ်ဖိသၣ်ပှၢ်လၢာ်အံၤဒီး, ဝဲတဘျီလီၤန့ၣ်, အဖိအဝၤဒီးတဆိကမိၣ်ဆိကမးနီတမံၤဘၣ်, ဒီးတၢ်လဲၤဟူဒီးလၢသထ့ဖုပှၢ်နၢ်ပူၤ အ့ၣ်ဟ့ၣ်ဒိၣ်မုၢ်ပှၢ်တဂၤ, နလဲၤဆါန့ၣ်ယထီၣ်ဟဲက့ၤဒံးဒီး, ဘၣ်လဲၤဘၣ်ထံၣ်ဟဲဟ့ၣ်က့ၤနၤ အဝဲဆိကမိၣ်တၢ်လၢအထီလီၤသထ့ဖုပှၢ်န့ၣ် ဘၣ်ဒီးအကဟဲဟ့ၣ်ဝဲအသ့ ဘၣ်ဆၣ်သနာ်က့ဒီးအဝဲလဲၤဝဲဒၣ်, လဲၤဝဲ အၢဒိၣ်မုၢ်ပှၢ်, အၢဒိၣ်မုၢ်ပှၢ်, အဝဲတၢ်န့ၣ်ဘၣ်လၢမုၢ်ဆါခီန့ၣ် တၢ်အိၣ်လၢဒၢးပူၤန့ၣ် ပှၤကအု ဘၣ်လဲၣ်ဒိၣ်ဖုပှၢ်, ဘၣ်မတၤဒ်လဲၣ်, ဒိၣ်မုၢ်ပှၢ် နကနၣ်လၢနကလံၣ်မ့ၢ်နမၤတပ့ၤဘၣ်ခီ, နသထ့ဖုပှၢ်န့ၣ်လဲၤထီၣ်လၢအဒၢးနၤ မုၢ်ဆါခီန့ၣ် အဝဲကအု အဒံၣ်အဖိအဖိအလံၤဒုး, အတၢ်တပာ်သူၣ်ပာ်သးက့ၤဘၣ် ဆိကမိၣ်ဝဲလၢအမိၢ်န့ၣ် ဆိးက့တစဲးဖိတမှဲဖိကန့ၣ်လီၤမး တဘျီန့ၣ်သထ့ဖုပှၢ်လဲၤကးယၤက့နၤ တၢ်ဒိၣ်မုၢ်ပှၢ်န့ၣ်လဲၤဆါန့ၣ်ထီၣ်မၤသးယါလီၤ, နလီၤမၢ်ခံသီသၢသီဒီး နတလဲၤဟးအိၣ်ကီယၤ, နထၢၣ်အိၣ်ဖဲန့ၣ် အိၣ်ဖဲန့ၣ်, သထ့ဖုပှၢ်လဲၤကွၢ်လီၤဝဲ, အတၢ်တဲဝဲန့ၢ်က့ဖးအါညါနၤဧၢ ပှၤပှ့ၤယၤထီၣ်ဖးဂ့ၤညါနၤ ပှၤကစၢ်သးခုဝဲနၤဧၢ, ဒီးအဝဲကွၢ်လီၤဝဲဒီး အဒိၣ်မုၢ်ပှၢ်တဂၤဒီး တၢ်ခိၣ်သးဃံတၢ်တဝါလၢ်ဝဲနၤဧၢ အသးကညီၤဝဲက့ၤ, တဘျီန့ၣ် အဝဲဟ့ၣ်လီၤဝဲကျိၣ်ဖိစ့ဖိအလုၢ်အပှ့ၤန့ၣ် ပှၤဖးအါညါနၤဧၢ မ့မ့ၢ်လၢဒံၣ်ဖိဖိလံၤန့ၣ် သူၣ်ခုသးခု, တဘျီလီၤန့ၣ်တဲတသ့လၢၤဘၣ်, နသထ့ဖုပှၢ်န့ၣ် အိၣ်ကိးတဲသကိးတၢ်တဘ့ၣ်အဃိဒီး သထ့ဖုပှၢ်တၢ်ဖံးတၢ်မၤအါက့ၤလီၤ ကစၢ်နာ်က့တပ့ၢ်တပီဘၣ်ဒီးက့ၤဝဲလၢအဟံၣ်အဃီန့ၣ်, တဘျီန့ၣ် မ့မ့ၢ်လၢမုၢ်ဂၤန့ၣ် တၢ်တဲဝဲပှၤ နကနၣ်မုၢ်ဟါလီၤန့ၣ် အဖိအဝၤမ့ၢ်လဲၤပျဲၢ်လဲၤပျီဟဲက့ၤတုၤန့ၣ် လဲၤမၤန့ၢ်ယၤဆီသွံၣ်, ဒီးနကးလၢဆီသွံၣ်ပှၤမုၢ်ပှၢ် နကမၤပျုၢ်ဘၣ်, လဲၤမၤန့ၢ်ယၤဆီသွံၣ်. အဝၤကနၣ်ဝဲပှ့ၢ်ပှၤကလုၢ်ဃါတၢ်ဘျၢတလီၤဂာ်လၢယမါကလုၢ်ဘၣ်နၤဧၢ, ဘၣ်အဝဲလဲၤမၤဝဲဒၣ်တၢ်တဲဝဲ ခီဖျိလၢအဲၣ်ဘၣ်မါန့ၣ်, လဲၤမၤဝဲအါထီၣ်အါထီၣ်လီၤဒုး အဆီန့ၣ်သံလၢဃုဘ့ၣ်နွံဘ့ၣ်လီၤဒုး အီၣ်က့ၤဝဲတလၢာ်လၢၤဒီး, ဟ့ တၢ်တဲပှၤမုၢ်ပှၢ် နဒုးနတမ့ၢ်လၢယမါလၢၤဘၣ် လဲၤကနၣ်လၢနပိာ်န့ၣ်, လၢန့ၣ်မုၢ်ပှၢ်ကၠံတမီန့ၣ် အသးထီၣ်တၢ်ဂၢၢ်ထီၣ်ကွံထီၣ်န့ၣ်ဒၣ်ခံန့ၣ် ယီၢ်ညါမး ဝၤသးနါပှၢ်န့ၣ်ထီၣ်, ဝၤကၠံလီၤတဲာ်ညါ ဘျီဘျီကရၢပိာ်, ပှၤဒူဖိတဝီဖိဟ့ၣ်, တၢ်မုၢ်ပှၢ်တဘိဒုး တလီၤညါလၢၤဘၣ်နၤ, မၤဒၢၣ်အဝၤကၢ်တၢ်လံ, လၢညါလၢပျၢၤဒီး အဲၣ်လီၤကွံလီၤသးဂ့ၤမးတဘျီညါအံၤ, ဒီးပှၤတတဲ ပှၤတဆိကမိၣ် ပှၤဒီမါဝၤတၢ်ဂ့ၤဧါ, တဘျီန့ၣ် ပှၤမၤဝဲဘျီအါဘျီအါ ပှၤကးအီၤတၢ်သွံၣ်တၢ်သွံလီၤဒုး, အဝၤဆိကမိၣ်ဝဲလီၤညါလၢၤဘၣ်, တဘျီန့ၣ်ဒီး တၢ်တဲဝဲအဝၤန့ၣ် ကနၣ်ဝဲတလီၤညါလၢၤဘၣ် မ့ၢ်ယမါတဂၤဒုးတၢ်ဘၣ်ထီၣ် လဲၤတၢ်ဒုးတၢ်ကဘၣ်မၤဝဲအသးတမံၤမံၤ, တဘျီန့ၣ် အဝဲလဲၤဝဲလၢ တၢ်တဲဝဲတဝီဖိတဖျၢၣ်န့ၣ်အဃၢၤန့ၣ်, တမ့ၢ်လၢတဝီဖိဘၣ် တဝီတဖျၢၣ်န့ၣ်အဃၢၤန့ၣ်, အိၣ်ဒၣ်ပှၤမိၤဆိဖးဒိၣ်တဂၤ, ပှၤမိၤဆိတဂၤန့ၣ် တၢ်တဲဝဲဒၣ်, မိၤဆိဒုးမိၤဆိဖးဒိၣ်လီၤ. ဘၣ်ဆၣ်နာ်က့ တၢ်တဲဝဲမိၤဆိဂၤန့ၣ်အိၣ်ဒီးအပၢ်တဂၤနၤဧၢ, မိၤဆိဖးဒိၣ်အပၢ်တဂၤန့ၣ် ပှၤကိးအမံၤလၢဖုတူၢ်ကျဲၤ, ဖုတူၢ်ကျဲၤနၤ, တၢ်တဲဝဲလၢဖုတူၢ်ကျဲၤန့ၣ် အခီၣ်ဒ့တဂ့ၤဘၣ်တခီနၤဧၢ, မ့ၢ်နါထံအီၣ်လီၤတၢ်ဃီအသ့ၣ်ညါဘၣ် မ့ၢ်ကလံၤဖၠးဃီအသ့ၣ်ညါက့ဘၣ်. အဝဲန့ၣ်မ့ၢ်ဟးန့ၣ် ဘၣ်ဟးလၢ ယဲထီၣ်မၤမၤလီၤနၤဧၢ, အခီၣ်ဒ့တူၢ်ကျဲၤတပၤမး ဟးဝဲန့ၣ်တူၢ်ကျဲၤ, တူၢ်ကျဲၤနၤ, မ့မ့ၢ်လၢဖုတူၢ်ကျဲၤဂၤအံၤန့ၣ် ဘၣ်ဟးလၢတၢ်အူတၢ်ပီဒုးအဖးန့ၣ်, အဖိခွါန့ၣ် ဆဲးန့ၢ်ဝဲဒီးကသံၣ်ပံကသံၣ်ကျဲၤနီၢ်ဆါနၤဧၢ, တဝီဒီဖျၢၣ်န့ၣ် မၤတဂ့ၤ သုသ့ၣ်ဒီဖိပၢ်ခံန့ၣ်ခံဂၤန့ၣ် ပှၤပျံၤအီၤတၢ်ဘၣ်. ဘၣ်ဆၣ်သနာ်က့ဒုးတမၤမၤနးပှၤကူပှၤကညီက့ဘၣ်, အအိၣ်ဒၣ်လၢကစၢ်ကျိာ်လီၤ, သူၣ်ဂ့ၤသးဝါက့လီၤ. ဖးဒံၣ်အန့ၣ်လဲၤတုၤန့ၣ်ကီး, ဝ့ၢ်, ဝ့ၢ်ဖိဒိၣ်, ဝ့ၢ်ဖိဒိၣ်မိၤဆိ, တၢ်တဲအီၤနပၢ်အိၣ်လၢဟံၣ်ဧါ, ယပၢ်အိၣ်လၢဒၢးပူၤလီၤမၢ်, လဲၤလဲၤထီၣ်ဟးအိၣ်ကီးန့ၣ်သ့, လၢယတချုးဘၣ်စဲးဖိတံၢ်ဝံသးစူၤလီၤ, က့ၤဒီးကွၢ်သုဂၢၢ်မး, ဒီးယဘၣ်ဒိးသ့ၣ်မုၢ်စဲးဖိဝဲ. မ့ၢ်လၢအဝဲခီဒီးပလဲၤထီၣ်လၢဒၢးပူၤနၤ, လဲၤထီၣ်ဒုးကီး, ဖါတံၢ်, ဝဲတံၢ်တူၢ်ကျဲၤ သးပှၢ်ဒီးနၤတအၢတကဲတကဲ ဟဲတဲတၢ်မ့ၢ်ဘူးကဲ လဲၤလဲၤလဲၤ မတၤတဂၤလီၤ, ဒီးဖိဒိၣ်, နၤလီၤ နပၢ်တကဒီးလံမၢ်ဒ်ဒဲး, ဟဲလၢအံၤ, ဒီးနၤဝဲလဲၤ, ဝဲလီၤဒုးတဲသကိးဒီးတံၢ်တူၢ်ကျဲၤနၤ တဲတဲတဘျီလီၤဒုး ပှၢ်ဖုတူၢ်ကျဲၤန့ၣ်ကမ့ၢ်မးနၤဖိဒိၣ် နဟဲလၢဖါတံၢ်ဝဲမ့ၢ်နလိၣ်ဘၣ်မတၤလဲၣ်နၤ, အဝဲတဲပျးဝဲလၢမါတၢ်ဂ့ၢ်တၢ်ကျိၤဒုး ဘၣ်လၢအဖိခွါန့ၣ် ဟဲက့ၤထီၣ်နၢ်ဟူကဒီးဝဲက့ၤ, ဝ့ၢ်ဖါတံၢ်, နတဲနမါန့ၣ်အအီၣ်တၢ်သွံၣ်တၢ်သွဲအီၤ, တၢ်တဲအီၤဖါတံၢ်ဧၢ, တၢ်လၢပှၤကညီန့ၣ်တအီၣ်တၢ်သွံၣ်တၢ်သွဲဘၣ်, တုၤလၢပှၤကူပှၤကညီအီၣ်ထိၣ်သွံၣ်ဆီသွံၣ်သ့သိန့ၣ် တၢ်လၢတၢ်တကျါန့ၣ် ပှၤတၢ်တဲဝဲလၢပှၤဝံပှၤနါမး, ဟါ, ပှၤဝံပှၤနါ, ဒီးယမါဒီးအလဲၤနါထီၣ်ကဒီးဆံးယံာ်လဲၣ်, လၢခံလၢပျၢၤလၢမဟိမရိအစိၤဒီး, တထံၣ်မးလၢအဝံအနါနီတဘျီဒီး နါထီၣ်လၢတဘျီညါကလီၤ. တၢ်တဲအီၤသ့ၣ်ညါဘၣ်နၤဧၢ, ဘၣ်သ့ၣ်တၢ်ဝံတၢ်နါဝးလၢ်လၢ်ပူၤဃီ, အဝဲကနၣ်ဝဲလိၤနၤ, တဘျီန့ၣ်ဒီးဃ့ဝဲတၢ်မၤစၢၤလၢဖုတူၢ်ကျဲၤန့ၣ် ဖုတူၢ်ကျဲၤတၢ်, တလိၣ်ဘၣ်တလိၣ်ဘၣ်ဖုတဲ, ဖါတံၢ်ကမၤစၢၤဒၣ်ဝဲနၤ, အီထံလီၤမ့ၢ်ဝံၤမး, ဃ့ကွၢ်တဘျီ အသုသ့ၣ်န့ၣ်တဲသကိးတၢ်, အီသကိးထံလီၤနိချီဝံၤန့ၣ်, နကစံၣ်လီၤဒီး အဖိခွါတဲအီၤဒီးပၢ်ယဘၣ်လဲၤပျးနခံဧါ, တၢ်ဂ့ၢ်ဝဲန့ၣ် ထါမတၤအံၤစံးပဲာ်လီၤ တၢ်တဲအီၤဖိခွါလိၣ်လဲၤပိာ်ပၢ်ခံဘၣ်, ပၢ်ပျဲၢ်ဝံဒီးဝဲဒၣ်ထၢၣ်တဖျၢၣ်, အထၢၣ်ပူၤဒုးဘၣ်ဃးလၢတၢ်ဝံတၢ်နါလၢ အတၢ်ဝံတၢ်နါအဂီၢ်ဒုး အကသံၣ်ကသီလၢပှဲၤလီၤနၤဧၢ, အဝဲပျးဒီးဝဲပၢ်ခံဒီးဖုတူၢ်ကျဲၤန့ၣ် အဝဲလဲၤပျးဒီးဝဲဖါတံၢ်အနါခံတူၢ်ကျဲၤ တူၢ်ကျဲၤန့ၣ် အတၢ်တဲကဒီးဝဲလၢအမါနၤ, လၢအမါန့ၣ်ဒီးပှၤဟဲလၢအအိၣ်တၢ် ပှၤအိၣ်လၢပှၤတၢ်အူတၢ်ပီလၢဆူၣ်ယါန့ၣ် ဒ်သိးလၢအဝဲပလၢၢ်ဝဲက့ၤ, နတၢ်တဲဝဲတၢ်န့ၣ် ကဘၣ်လၢမုၢ်ထူၣ်မုၢ်ဃ့ၢ်မုၢ်ဘၣ်လီၤယါန့ၣ် မုၢ်ဟါဒ်တဟါဒ်က့ၤဘၣ်တၢ်တဲ, တဘျီန့ၣ်အဝဲ ဟဲဆ့ၣ်နီၤလၢသးလၢ်ပူၤတၢ်မဲာ်ညါန့ၣ် ခိးလီၤဝဲခိၣ်ဃဲ နဖုတူၢ်ကျဲၤန့ၣ် ဟဲဝဲတူၢ်ကျဲၤ တူၢ်ကျဲၤနၤဟဲ, အဲဒ်ဒီးပှၢ်ဘူးထီၣ်ဘူးလီၤန့ၣ် ဖုတူၢ်ကျဲၤပလၢၢ်ဘၣ်လံနၤဧၢ, တၢ်တခါအံၤတၢ်ကၠိတၢ်ကမီၤတခါအံၤ တမ့ၢ်တၢ်ကလီကလး ပှၢ်ဖးကိၢ်ညါနၤဧၢ, ဘၣ်ဆၣ်နာ်က့ဖုတူၢ်ကျဲၤဒ်တပျံၤတၢ်ဘၣ်, ပှၤတၢ်အူတၢ်ပီဆူၣ်နၢ်လီၤသးဘူးဝဲ, ဝဲတဘျီန့ၣ်ဟဲ, ဟဲတုၤ, ဝဲတုၤလၢဟဲတုၤန့ၣ် တၢ်ကိးဝဲလီၤညါမးမဲာ်န့ၣ် မၢယုၢ်တဘံယၤအဃိန့ၣ် ဝဲတၢ်မုၢ်ပှၢ်တဘိန့ၣ် ဝဲဝၤကဲထီၣ်လၢဒၢးပူၤန့ၣ် ယီၢ်လီၤညါမးဝဲမဲာ်သးန့ၣ် ထီၣ် လီၤတဲာ်ယါလၢဃီတိၢ်ကျိၤဖီ, ထွံၣ်ဖး, ထွံၣ်တရ့ဆၣ်ထွံၣ်လၢမ့ၢ်ဟု, နဆိကမိၣ်ယၤလၢမတၤဒုလဲၣ် တၢ်အံၤနမါနတသ့ၣ်ညါဘၣ်. နဟဲက့ၤကွဲဒီးမတဂၤလီၤ. လၢကဟဲမၤအၢမၤသီမၤနးမၤဖှီၣ်ယၤန့ၣ်န့ၣ်, က့ၤက့ၤ ဖုသးပှၢ်, တၢ်ဂ့ၢ်တၢ်ကျိၤဝဲတဘၣ်ဃးဒီးနတၢ်ဂ့ၢ်တၢ်ကျိၤဘၣ်ပှၤဒီမါဝၤန့ၣ်, ပှၤအိၣ်ဝဲဒီးပှၤအံၣ်လိာ်သးဘျီဘျီ ပှၤအဲၣ်လိာ်သးဘျီဘျီ, တၢ်လၢပှၤဒီမါဝၤန့ၣ် ဒ်သိးပှၤမဲဒီးပှၤပျ့ၤလီၤ. နတမ့ၢ်ဒ့ၣ်ဘၣ်အဂီၢ်နခီၣ်တဂ့ၤ တမဲာ်ညါဘၣ်အဂီၢ်နမဲာ်တဂ့ၤနဟူဧါ. က့ၤက့ၤ အိၣ်မဲ ဖုသးပှၢ်. ဖုသးပှၢ်ဖုတူၢ်ကျဲၤကွၢ်ဒီး, ဟ့, လံၤမုၣ်, ညီညီသ့ဝဲလဲၣ် တၢ်တဲဖုတဲ, နတဲတၢ်ဒုး နကလံၤဆၢကဖီလီၤကံမုၢ်, ကဲ, နကဲမတၤတဂၤလဲၣ်, ကၠီသူကၠီဝါ, ဟဲပျဲဒီးနမဲာ်သးဒံး, ဝါ နတဘျီန့ၣ် နတၢ်ပိာ်မုၣ်ပှၢ်တဘိန့ၣ် ကွၢ်လီၤကီး ကွၢ်ဝဲကွၢ်ဆါမဲာ်သံဝဲဖုတူၢ်ကျဲၤန့ၣ်, တၢ်ဝံတၢ်နါအဲၣ်မ့ၢ်ဧါ ကွၢ်သရၣ်မုၣ်ဘၣ်, ကွၢ်လီၤဝဲမဲာ်န့ၣ် စါ, တဘၣ်ဟဲတဲဘူးယၤတၢ်နီတစဲးတဂ့ၤ, ဝါ ဖုတူၢ်ကျဲၤနာ်က့ တၢ်ဝံတၢ်နါဒုဒု, နကဒူဖးန့ၣ်, မၤဒိးအမုၢ်ဟါလီၤ, တဘျီန့ၣ်ဖုတူၢ်ကျဲၤန့ၣ်, တမၤယံာ်မၤနီၢ်သးကံဘၣ် ဝါတၢ်တဲဝဲဖးပျဲၢ်န့ၣ်, ထီၣ်အုဒီးဝဲဒၣ်ထံအူထံပှီလၢအထၢၣ်ပူၤတခါနၤဧၢ, ထံအူထံပှီန့ၣ် အဝဲထီၣ်အုဒီးဝံၤန့ၣ်, ထီၣ်အုကဖးသးကမဲာ်တၢ်နံနူနံနူနံနူတဘ့ၣ်အဖိန့ၣ် အဝဲဖဲထီၣ်ဖုဝဲလၢတၢ်မုၢ်ဝါတဘိန့ၣ် အလီၤဒံးဝဲတၢ်မုၢ်ဝါတဘိန့ၣ် ကိးပသူညါ, ကလုၢ်သီၣ်လီၤကလဲၤဝဲလၢတဝီပူၤန့ၣ် တဘျီန့ၣ်မၤသးယလီၤပှ့ၤ, ပှၤဒူဖိတဝီဖိန့ၣ် ဖးန့ၣ်ဒီးဝဲန့ၣ်, ပှၤဟဲကွၢ်ဒီးဖှဲးနၤ ဝ့ၢ်ဖုတူၢ်ကျဲၤဂၤမၤမတၤလဲၣ်, အဘ့ၣ်အဖိန့ၣ် ဖုတူၢ်ကျဲၤဝါဒီးလၢပှၤဒၢးပူၤန့ၣ်ပှ့ၤ, နမ့ၢ်မၤဝဲကၢ်လီၤ မၤဝဲကၢ်လဲၣ်သ့ၣ်ညါဘၣ်နၤ ပဖျီၣ်လီၤဝဲပှၤခိၣ်ဒီးပကၠီၤရီ ဖျီၣ်လီၤဝဲပှၤခိၣ်လၢပကၠီၤဝံၤန့ၣ်, တၢ်မုၢ်ပှၢ်တဘိန့ၣ် ဝ့ၢ်တၢ်တဲဝဲသူၣ်ဂဲၤငွဲၣ်လူၢ်လံ နငွဲၣ်လူၢ်ဒီးငွဲၣ်လူၢ်ဘၣ်ဆၣ်သနာ်က့န့ၣ်, တပျီအလီၢ်နီတဘၣ် ငွဲၣ်လူၢ်ဝဲဖဲလၢသးလၢ်ပူၤန့ၣ် ပှ့ၤဒံးဖိဖိလံၤဖိမၤပျံၤတၢ်လၢာ်ကၠီဒီး, တဘျီန့ၣ် ဝါ, အဝၤန့ၣ်, နဒိးဝဲကလဲၤဖီၣ်အမါက့ၤ, နပှၢ်လၢကလဲၤဖီၣ်အမါန့ၣ် အမါသူၣ်ဂဲၤယီၢ်ယီၢ်ဒံး ပှၢ်ဖးပျဲၢ်ဖျီၣ်တဘူဘၣ် နတၢ်တဲဝဲတၢ်နါတဒုန့ၣ် ဂံၢ်ဖးဆူၣ်ညါက့ၤ, ကၠိကမီၤကဒိၣ်နၤ, ဖုတူၢ်ကျဲၤဖျီၣ်လၢပကၠီၤလံၤန့ၣ်ဒီး, ပှၤ, အဝဲန့ၣ်သူၣ်ဂဲၤငွဲၣ်လူၢ်တဘ့ၣ်အဖိန့ၣ် ပကၠီၤတဘိန့ၣ် ဖံးဝဲသီၣ်တဲာ်ဖျါယၤ ပှ့ၤ, ဖုတူၢ်ကျဲၤန့ၣ် ဖုးမၤဆၢဖုး ဝဲတၢ်သီၣ်ဝဲလ့ဝီလီၤန့ၣ် ဖုတူၢ်ကျဲၤအဖိခွါနာ်က့န့ၣ် ဟဲက့ၤလီၤ လၢဟဲတတုၤဒံးဘၣ်န့ၣ် တဲတသ့လၢၤဘၣ်, အဝဲတၢ်မုၢ်ပှၢ်တဘိန့ၣ်ဂၢၢ်တၢ်ဒ်န့ၣ်, နမ့ၢ်အဖိအမ့ၢ်အဝၤသ့ၣ်ညါဘၣ် ပှၤဖီၣ်တံၢ်ဂီၤနၤ အဝဲဝံၣ်ဖုဝဲဒံး ဝံၣ်ဖိဝၤဖျိးလၢကၠီယၤ, ဖုတူၢ်ကျဲၤကွၢ်ဃီ အ့ဟ့ ဒီးမ့ၢ်ပိာ်မုၣ်ပှၢ်တဘိအံၤ နကတဘၢဘၢညါ အဝဲထးအုးထီၣ်ဝဲလၢဘုသးတကီနၤဧၢ ဘုသးလၢထၢၣ်ပူၤန့ၣ် ဘုသးတၢ်အူတၢ်ပီနီၤ တမ့ၢ်ဘုသးဝါကလီကလးဘၣ်, အဝဲရူးဒီးဝဲတၢ်အူတၢ်ပီ, ဖှၣ်, ဖိအံၤဂီၤဝဲဒၣ်မုၢ်ဂၤတဂၤန့ၣ် အမဲာ်သးဖျါလၢဟုသးတခါန့ၣ်, ဝ့ၢ်ကိးပသူလီၤကတီၢ်ဝဲပှဲၤမးလၢဒူပူၤတဝီပူၤနၤ ဝ့ၢ်ဒီးပှၤမုၢ်လံမုၢ်ပှၢ်ဧၢ ဘၣ်ဒီးပှၤတဂၤလၢတၢ်ဝံတၢ်နါလီၤဒီးလံယၤသု, ဟုသးဟုသးပှၤဖှံအမဲာ်လၢဟုသးကိးမးတဘၢဘၢန့ၣ်ဒုး, ကွၢ်တထံၣ် နအိၣ်ယၤဝဲငွဲၣ်လူၤကၠါအံၤလီၤလၢခိၣ်လၢဒ့နၤ, ကၠါအံၤလီၤလၢခိၣ်လၢဒ့ဒုးပှ့ၤ, ဖုတူၢ်ကျဲၤတီၢ်, စံၣ်နီကဲတဂ့ၤ ယတဲနၤပျၢ်ထီၣ်နကစၢ်, ဖုတူၢ်ကျဲၤန့ၣ်တၢ် အ့ ဖီထံဖီထံ, အိၣ်ပှၤဖိဒံဖိသၣ်ပှၤတ့ၢ်ပိာ်ခွါပှၤဝၣ်လီၤလၢပှၤသူၣ်ဒူသးဒူရၢန့ၣ် ပှၤဝၣ်လီၤဖီထံ နပှ့ၤပှၤဝၣ်လီၤဖီဒ်န့ၣ် တဲတသ့လၢၤဘၣ်. နဝဲပှ့ၤနံၣ်လီၤလူၤဆ့လီၤသွီလၢကၠီယၤ, ဝါ, ပှၤဖီၣ်ဖီၣ်တန့ၢ်ဘၣ်နၤဧၢ, ငွဲၣ်လူၤဝဲဖဲန့ၣ် လံာ်တိကျိဖဲတၢ်ပျီပူၤတဂၤန့ၣ် နံၣ်လီၤလူၤဆ့လီၤသွီနာ်က့ဒီး တၢ်ဘှံးတၢ်နါမ့ၢ်ဧါ တၢ်အၢ နံၣ်လီၤလူၤဆ့လီၤသွီ ဝ့ၢ်ဖိဝၤကွၢ်တဘူၣ်လၢၤဒီး ပှၤလဲၤကးဘူးတဘူၣ်ဘၣ်နၤဧၢ, ပိာ်တ့ၢ်ပိာ်ခွါမ့ၢ်လဲၤဂီၤန့ၣ် ဝ့ၢ်ဝံၣ်ဝဲဖျိးဖီဖီလီၤ. တၢ်ဘျၣ်အဃိန့ၣ် တၢ်တဲဝဲဒၣ် နဖုတူၢ်ကျဲၤဖိခွါဟဲတုၤနၤ, အိၣ်ပၢ်, ဒီးနမၤကၢ်လီၤ မုၢ်ဂၤတဂၤဝဲပျၢ်ဝဲလၢဘ့ၣ်ဆ့ကဒၢဂီၤ, ဖျါညီခဲလၢာ်ခဲဆ့ နတၢ်န့ၣ်မၤကၢ်လီၤ. တၢ်တဲအီၤဖိခွါ, တၢ်နါလီၤဒီး တၢ်နါလီၤဒီး နဖီၣ်လၢနၤတထံၣ်, လၢနတဂၤစုတသုးက့ၤဘၣ်. တၢ်တဲဝဲဒၣ် ဝါဂီၤပှၤကနိးဒီးတၢ်ပိာ်မုၣ်ပှၢ်တဘိန့ၣ် ကနိးဒီးကနိး မ့ၢ်ဖီၣ်ဝဲန့ၣ် မ့ၢ်ဘၣ်ဖဲလဲၣ်ဘၣ်ဖျီၣ်သ့ၣ်ညါဘၣ်, မ့ၢ်ဘၣ်လၢမိၢ်လိၤ ဘၣ်လၢမိၢ်ကျါ ဘၣ်လၢပၢၤ ဘၣ်လၢမၠၢ်သ့ၣ်ညါဘၣ်နၤ ပှ့ၤကျ့ၤကျိဝဲဖဲန့ၣ်တဘ့ၣ်အဃိန့ၣ် နတၢ်ဖိခွါလၢနကဲဝဲပှၤပံပှၤကျၢၤပှၤဂံၢ်ဆူၣ်, ဆူၣ်န့ၣ်ကဆီဒီဒုညါန့ၣ်, ဖီၣ်ဝဲန့ၣ်သွါ, တၢ်လၢဖီၣ်ဝဲန့ၣ်သွါန့ၣ် ဖုတူၢ်ကျဲၤန့ၣ် အ့ဟ့နၤ နပိာ်မုၣ်ပှၢ်တဘိအံၤ, အဝဲဟဲကီးညါထုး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  နတဘျီန့ၣ် ပထးအုးထီၣ်လၢပစီၤဖါဂီၤတဘိန့ၣ် ရူးဒီးဝဲတၢ်အူတၢ်ပီ, ပဖျီၣ်လီၤပှၤခိၣ်ရီၣ် လၢဖျီၣ်လီၤပှၤခိၣ်ရီၣ်ဝံၤန့ၣ် တၢ်တဲဝဲခီၣ်ဒ့ခံခီန့ၣ်, နတၢ်ပကဲဝဲဒီးလုၢ်န့ၣ်နွံဝီ, စုဒ့န့ၣ်ကဲဝဲဒီးလုၢ်န့ၣ်နွံဝီဝံၤန့ၣ် ပျၢ်လီၤဝဲဖဲန့ၣ်, နတၢ်ဟူးသ့လၢၤဝဲလီၤ. ဟူးတသ့လၢၤဘၣ်တပှၢ်တၢၢ်, တဘျီညါန့ၣ် ဖုတကုာ်ကမၤတပှၢ်တၢၢ်အီၤဒံး ပှၤဘၣ်ဘၣ်ပဲဘၢဂီၤဒီးတၢ်ကံးညာ်တစဲးပှဲၤဖိနၤ နံၣ်လီၤလူၤဆ့လီၤသီပှဲၤ အဖိအဝၤတၢ်မဲာ်ဆှးလဲၤကၠီ နတဘျီန့ၣ်ဒီးပှၤ နငွဲၣ်လူၤဝဲတန့ၢ်လၢၤဘၣ် ဖုတကုာ်ဒုး ဖုတကုာ်ဝဲလဲၣ် ဖုတူၢ်ကျဲၤဒုးကဲပှၤကညီလၢဆူၣ်မး ဟဲတၢ်တဲအီၤကဲ နပျံၤအနၤအံၤ နတပျံၤယၤဘၣ်တပှၢ်တၢၢ်လၢ် ကကမၤတပှၢ်တၢၢ်နထံၣ် ဝဲတၢ်ကးဝဲအမံၤကးဝဲအသးအိၣ်ဝဲတၢ်လီၢ်ဖဲလဲၣ်ဖဲလဲၣ် တတဲဝဲဘၣ်အ့ၣ် ဟ့နၤ ဖုတကုာ်န့ၣ် ဖုတူၢ်ကျဲၤန့ၣ်ထးအုးဒီး အဝဲဒၣ်ပျံၤတၢ်အူတၢ်ပီ လုၢ်တၢ် ပျံၤတၢ်အူတၢ်ပီလၢဖျ့ပှၤညီန့ၣ်န့ၣ် နဂံၢ်န့ၣ်တကွီၢ် မၤလၢပျံၤကွီၢ် ပျံၤဂံၢ်ယါန့ၣ်မး အဝဲဖျ့န့ၣ်မးတၢ်မုၢ်ပှၢ်တဘိန့ၣ် ဆွါ ဆွါနၤဝ့ၢ်ဖျ့ဝဲန့ၣ်တၢ်မုၢ်ပှၢ်တဘိန့ၣ် ကိးပသူဒီးကိးပသူ ကိးပသူလီၤပတီၢ်ဝ့ၢ်ငွဲၣ်လူၤဝဲဖဲန့ၣ်တ နံၣ်ဖျီက့ၤဆ့ဖျီက့ၤကဒီးဝဲန့ၣ် ပှ့ၢ်ဘ့ၣ်ဆ့ဒၢ နဖျ့ဒီးဖျ့ ဖျ့ဖျ့မုၢ်ဒ့ဟါနၤဂံၢ်ဒ့ဆူၣ်အ့ၣ်ဂံၢ်ဒ့ဆူၣ်ဒီး ပှၤတၢ်ဖျ့အီၤဒ့အါန့ၣ် တပျ့ တပျ့တပျ့န့ၣ် ပှၤတၢ်ပယါလီၤညါမးချၢဃံန့ၣ် ထး နကမၤဒံးဧါ နကဝးလၢပှၤဘိထး ထး ထး ပှၤဖျ့တၢ်အံၤဝဲန့ၣ်တဘ့ၣ်အဝဲလၢဒုး ပျံၤတၢ်လံ သရၣ်ဖးဒိၣ် ယတမၤလၢၤဘၣ်, ယပျံၤလံယကထွဲဒီးလီၤ, ထွဲဒီး, ထွဲဒီးတထံၣ်, ဖုတကုာ်န့ၣ်ပျၢ်န့ၢ်အကျဲပူၤန့ၣ်, တၢ်တဲဝဲပှၤ, နတၢ်ထွဲဒီးမၤမ့ၢ်န့ၣ်တခါန့ၣ် လၢကိာ်ပူၤန့ၣ်လဲၤမၤသူ, တၢ်ထွဲဒီးလၢကိာ်ပူၤသူန့ၣ်လီၤ, မၤနဖုတကုာ်န့ၣ်, မၤသးယါလီၤ နတူၢ်ယၤတန့ၢ်မး, တၢ်လၢယၤအံၤန့ၣ် ယအိၣ်ဖျဲၣ်လၢတၢ်ဝံတၢ်နါအဂီၢ်လီၤ, တၢ်ဝံတၢ်နါစီၤပၤဒီး, ပှၤဒူဖိတဝီဖိဒီးနီၢ်နီၢ်ကွၢ်, နမၤလၢဖုတူၢ်ကျဲၤဒုး, အတဲဘၣ်လၢဖုတကုာ်မၤမၤဒီးဝံသးစူၤ, အနမၤလၢဖုတူၢ်ကျဲၤဒုး နဒွးဘၣ်ဝဲသး တူၢ်ကျဲၤတူၢ်ကျဲၤနာ်က့န့ၣ်, မၤတဂ့ၤနီၤ, တတူၢ်ကျဲၤခဲလၢာ်ဘၣ် မၤယါနၤဒုး နဒွးဘၣ်ဝဲယၤ တၢ်လၢပှၤနါလ့ဖးတိမး ပှၤနါလံဖးတိဘၣ်ပျံၤအီၤ နတဲပြဲၣ်ပီတဃာ်ဒုး, နပာ်ဝဲနီတမံၤဝဲလဲၣ်, ဝဲတဘျီန့ၣ် တၢ်မုၢ်ပှၢ်တဘိန့ၣ် နီၣ်ထီၣ်သးနၤဧၢ, အဝဲနီၣ်ထီၣ်သးန့ၣ် ဟု, ဟု, ဟိ, ပှၤဘုပှၤ, ကိးဖျါခံဖျါလံဖျါလၢလံ, ပှၤဘုပှၤ, အဝဲန့ၣ်ဟဲက့ၤကီးညါထုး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 နၤ အဝဲဟဲပဲဘၢက့ၤန့ၣ်, ဝဲတဘျီန့ၣ်ဒီးဖုန့ၣ် အဖိခွါန့ၣ်လဲၤဃဲးက့ၤပစီန့ၣ် ဃဲးဃဲးဃဲးဝံၤ, အဝဲပကးဘၢက့ၤသးမဲာ်ဆှးလဲၤကၠီနၤဧၢ, မဲာ်ဆှးနာ်က့ မၤတဘၣ် ပှၤဟဲကွၢ်ကၠိနၤ အဝဲသးထီၣ်တၢ် ပှၤဟဲကွၢ်ကၠိဒီး ဟဲ, လီၤတိၢ်သံဖိ, သုဟဲကွၢ်ကၠိနၤတၢ်န့ၣ် ဘၣ်မတၤလီၤဟု, သုဘၣ်သးနၢၤဧါ, လၢအဝဲတဘျီန့ၣ်, ပှၤသးပှၢ်နၢၤဝဲတဂၤလံနီၤ, နၢၤဝံၤန့ၣ်စံၣ်သွံ သုဘၣ်သးနၢၤက့ၤဧါ, အဝဲခွဲးဒံးတဲ ဟ့ၣ်ဟ့ၣ် ပှၤမုၢ်ပှၢ် နတဲမတၤသးပှၢ်နၢၤဝဲလဲၣ်, ယဆဲးလံတခံ, ယဟဲက့ၤလၢကျဲန့ၣ်, အဝဲတဲဘၣ်အဝဲတၢ်ဂ့ၢ်တၢ်ကျိၤအီၤ, အဝဲသ့ၣ်ညါဝဲလံဘၣ်ဒီးတၢ်လီၤဒီးဖဲန့ၣ်လီၤ, ဝဲဖုတူၢ်ကျဲၤသ့ၣ်ညါဧၢ, တၢ်တဲအီၤတၢ်လံၤမုၣ်နဟးဃုမၤဖုတၢ်အါအါ, ဝဲဖုတူၢ်ကျဲၤန့ၣ်သးတမုာ်ဝဲဒၣ်ဒ်သိးလၢပှၤတၢ်သွၣ်ခိၣ်တဘ့ၣ်န့ၣ်ဘၣ်နၤဧၢ, အဝဲဆိကမိၣ်ထီၣ်ဝဲ, မၤလၢတၢ်သွၣ်ခိၣ်တဘ့ၣ်န့ၣ် ယနၢ်ဟူဒ်နၢ်ဟူက့ၤ လၢတၢ်လီၢ်ဒီး ယတလဲၤဘၣ်နီတဘျီဘၣ်နၤ, တဘျီညါဒီးယကလဲၤ, ဖုတူၢ်ကျဲၤတဲဝဲကဲတၢ်တဲအီၤဖိခွါဧၢ, နဒုဒုဘၣ်ဒီး, ပကဘၣ်လဲၤလၢတၢ်သွၣ်ခိၣ်တဘ့ၣ်န့ၣ်အသိး, တၢ်တဲအီၤပၢ်, မုၢ်ဟါလဲၤသ့ဝဲလဲၣ်, လဲၤသ့တသ့တၢ်တဲအီၤပၢ်, ပၢ်တဲတၢ်လၢတၢ်တရၢန့ၣ် နမ့ၢ်ဘၣ်သးထံၣ်န့ၣ် ဘၣ်ထံၣ်လၢမုၢ်နၤခီလီၤဘၣ်တဲ, မုၢ်ဆါခီနတထံၣ်ဘၣ်, အဖိခွါန့ၣ် တၢ်တဲအီၤပယဲပၢ်, ယကက့ၤဟံးယကျိယဝးတက့ၢ်နီၤ, အဝဲတဘျီန့ၣ်တဲတသ့လၢၤဘၣ် နပှၤပှၤဒူဖိတဝီဖိန့ၣ် တၢ်သ့ၣ်ညါဝဲလၢဖုတူၢ်ကျဲၤန့ၣ် ကလဲၤဝဲလၢပှၤတၢ်သွၣ်ခိၣ်တဘ့ၣ်န့ၣ်, ပှၤပိာ်တ့ၢ်ပိာ်ခွါဖဲန့ၣ်န့ၣ် ပှၤတဲလီၤသးဘၣ်နၤဘၣ်နၤ လဲၤပျးဟံးဧါ, ပှၤကလဲၤပျးဝဲအခံဖုတူၢ်ကျဲၤတအဲၣ်ဘၣ်နၤဧၢ, ပှၤဖုတူၢ်ကျဲၤတအဲၣ်ဘၣ် တဘျီန့ၣ်တၢ်ဖုတူၢ်ကျဲၤန့ၣ် နာ်ဝဲဘူးအကစၢ်ဖိခွါတဂၤ, ကွဲထီၣ်ဝဲအဖိခွါဒီး, အဖိခွါဒ်ပကတဲလဲၣ် တၢ်မၤန့ၢ်ဝဲတၢ်ဂ့ၤတၢ်ဝါန့ၣ် ဖျဲၣ်တၢ်မးနၤဧၢ, ပှၤကိးလၢကသံၣ်ပ့ၤ ကသံၣ်ပ့ၤန့ၣ် နကသံၣ်ပ့ၤန့ၣ်တၢ်အိၣ်, မ့မ့ၢ်လၢအကစၢ်ဒုး, ဘၣ်ဒီးကဆဲးဝဲဒၣ်ဘၣ်ဃးလၢကသံၣ်ကသီဒ်သိးလၢကသံၣ်ပံကသံၣ်ကျၢၤ, အသရၣ်ပှၤမၤန့ၢ်အီၤအိၣ်လီၤ, တၢ်တဲဝဲဖုတူၢ်ကျဲၤန့ၣ် တၢ်အူတၢ်ပီဖးန့ၢ်ကသံၣ်ပံကသံၣ်ကျၢၤသ့ၣ်အိၣ်ယံၤလီၤ, အဖိခွါန့ၣ်အိၣ်ခဲလၢာ်လီၤ, ဒီဖိပၢ်ဖဲန့ၣ်ခံဂၤန့ၣ်, ကွဲလီၤဝဲသးလၢမုၢ်ဟါလီၤတဘျီဃီန့ၣ်ဒီး, တၢ်တဲဝဲလဲၤ, လဲၤ, လဲၤလဲၤလဲၤမ့ၢ်တဲလၢဖုၣ်န့ၣ် ပှၤဘၣ်ဒီးကလဲၤစ့က့ၤဝဲဒ်န့ၣ်မး အဝဲတုၤလၢအဝဲလဲၤဝဲန့ၣ် ဖုတူၢ်ကျဲၤတချုးလၢဟဲဘၣ်ဒ်သိးလၢအထၢၣ်ပူၤန့ၣ် ပှၤမၤဝဲဒီးလုၢ်ကၢ်နၤယံၤလီၤ, ဒီးထံအူထံပီသ့ၣ်ဒီး, ကယဲၢ်မ့ၢ်တၢ်ဖိတၢ်လံၤလၢအလိၣ်ဝဲန့ၣ် မၤဝဲကၢ်နၤ, ဒီးအဝဲဒ်ကလဲၤစ့ဆိဝဲလၢအဒူအကိာ်န့ၣ်, အအိၣ်လၢတၢ်လီၤပျံၤလီၤဖုးယါဒ်အိၣ်ဒ်ပှၤဒူဖိတဝီဖိကသံနၤကၠိ နတဘျီန့ၣ်အဝဲလဲၤ, လၢလဲၤလီၤဝဲတုၤလၢတၢ်သွၣ်ခိၣ်တဘ့ၣ်န့ၣ်, လၢလဲၤဃီၤဝဲတုၤလၢတၢ်သွၣ်ခိၣ်တဘ့ၣ်န့ၣ် ဟီၣ်ကဝီၤန့ၣ်, လၢတၢ်မဲာ်ညါန့ၣ်တဲတသ့လၢၤဘၣ်. ဝဲအဝဲနၢ်ဟူဝဲထွံၣ်မံၤ မ့ၢ်ထွံၣ်ဒၢမ့ၢ်ထွံၣ်မံၤလဲၣ်သ့ၣ်ညါဘၣ်နီၤ ပှ့ၤပအိၣ်ယူၤအိၣ်ယူၤလီၤကလၢာ်ဝဲဖဲန့ၣ်န့ၣ် ဒီးတုၤလၢအစုသ့ၣ်န့ၣ်လဲၤဝဲတုၤန့ၣ်ပှၤ တၢ်ကနၣ်တၢ်ယၤခီယၤခီ ဟၢ တၢ်တဲအီၤဖိခွါ အါအါ တၢ်သွါခိၣ်တၢ်လီၢ်တတီၤဒ် နတၢ်လီၢ်ဆူနၤ တၢ်တဲအီၤဖိခွါ. အဃိန့ၣ်ကဲ တမံၤဂ့ၤတမံၤဂ့ၤ ပၢ်တဲ ပကလဲၤလီၤလီၤ တလိၣ်ဘၣ်ပျံၤတၢ်ဘၣ် တလီၤပျံၤလီၤဖုးလၢနဂီၢ်ဒီးယဂီၢ်ဘၣ်. အတၢ်တဲဝဲတၢ်ခိၣ်တၢ်ဃၢၤထွံၣ်အူယူၤအူယူၤဒ်ကျီ ဖုတူၢ်ကျဲၤတၢ်ဖိခွါန့ၣ်လဲၤဝဲဖဲန့ၣ် တူၢ်ကျဲၤ တူၢ်ကျဲၤ တူၢ်ကျဲၤန့ၣ် တူၢ်ကျဲၤနာ်က့အါအါ ပှၤမုၢ်ဆ့ၣ်မုၢ်ဂီၤပှၤနၤဒ်သိးနၤပှၤသ့ၣ်ပလူၤတချုးဘၣ် ဖုတူၢ်ကျဲၤတူၢ်ကျဲၤနာ်က့န့ၣ် ပှၤအိၣ်ဒီးကသံၣ်ကသီညါန့ၣ် ချ့မးနၤဧၢ. တၢ်တဲဝဲလဲၤလီၤဝဲတုၤန့ၣ် နယီၢ်လီၤဝဲတၢ်သွၣ်ခိၣ်တဘျီဃီနၤ, ယီၢ်လီၤဝဲတၢ်သွၣ်ခိၣ်တဘျီဃီန့ၣ် ပှ့ၤဖဲန့ၣ်တၢ်ခိၣ်တၢ်ဃၢၤန့ၣ် ဖုတူၢ်ကျဲၤန့ၣ်ထံၣ်ဝဲခဲလၢာ်, နတၢ်တဲဝဲဖုတူၢ်ကျဲၤန့ၣ်ထံၣ်တၢ်ခံမံၤနၤဧၢ, အမဲာ်သၣ်ချံဒ်သိးဒီးဆွံၣ်မဲာ်သၣ်ချံန့ၣ်, ဒ်သိးလၢတဲပြဲၢ်ပီၤတကးန့ၣ် ဖုတူၢ်ကျဲၤထံၣ်ဝဲနၤဧၢ. နပှ့ၤလၢမုၢ်နၤခီလါကပီၤကျါန့ၣ် အတၢ်ဆၢထၢၣ်အိၣ်ဆ့ၣ်နီၤအိၣ် ပှ့ၤဖဲတၢ်ခိၣ်တၢ်ဃၢၤန့ၣ်အိၣ်ကလၢ်ပာ် အဖုတူၢ်ကျဲၤတပျံၤတၢ်ဘၣ်. နတဲဝဲကဲဖိခွါဧၢ, ပကဘၣ်လဲၤတုၤလၢတၢ်သွၣ်ခိၣ်ကံၢ်သးနၤ. အဝဲတဘျီန့ၣ်အသုသ့ၣ်ဒီဖိပၢ်ခံဂၤန့ၣ် လဲၤဝဲတုၤလၢတၢ်သွၣ်ခိၣ်ကံၢ်သးန့ၣ် တၢ်တဲဝဲအါအါ ဘူးညါမးလၢမုၢ်ဘူးကဝါညါက့နီၤ တဘၣ်ဝဲလၢ 2 နၣ်ရံၣ် 2 နၣ်ရံၣ်ဘျဲၣ်ဘျဲၣ်ဖဲန့ၣ် အဝဲတုၤလၢလဲၤဝဲတုၤလၢတၢ်သွၣ်ခိၣ်ခၢၣ်သးန့ၣ် လဲၤကဝီၤလီၤဝဲအလီၢ်ဒီးကဝီၤလီၤဝဲလုၢ်ဖဲန့ၣ်နွံဝီ အိၣ်ဝဲလၢဒီဖိပၢ်ဖဲန့ၣ်ခံဂၤန့ၣ် ဖုတူၢ်ကျဲၤန့ၣ်ဆီလီၤဝဲဒၣ်ပနဲဖးသူဖဲန့ၣ်တဘိ ဒွဲၣ်ဒီးဝဲဃဲ ကဲဖိခွါဧၢ, ဒ်ညီနုၢ်အသိးလီၤပၢ်တဲ ပမ့ၢ်မၤတၢ်ကဲန့ၣ် ထွဲဒီးတၢ်ချၢဃ့ဂ့ၤအီၤ, တၢ်တဲအီၤပၢ် ယသ့ၣ်ညါလံ. နပှၢ်တဘျီန့ၣ် ဖးပျဲၢ်န့ၣ် ပၢ်မၤဝဲဒီးမ့ၤဖိထံဖိတၢ် မၤဝဲကကနၤနၤယလီၤ ယါလီၤဝဲတဘျုးသဲသးကနၤ ဖးပျဲၢ်ထုကဖၣ်သးကမဲာ်ဒီးလံ ဖုတူၢ်ကျဲၤန့ၣ် ထုကဖၣ်သးကမဲာ်ဒီးနံၤနူ နံၤနူနံၤနူတဘ့ၣ်အဖိန့ၣ် လၢတၢ်ခိၣ်တၢ်ဃၢၤန့ၣ် ပှ့ၤတၢ်သီၣ်ညါမး ဝ့ၢ်တၢ်ဝံတၢ်နါကလုၢ်န့ၣ် သီၣ်လီၤပျံၤလီၤဖုးနၤ ဟဲညါဘူးထီၣ် ဘူးထီၣ်ဘူးထီၣ် ဘူးထီၣ်နၤဟဲ ညါတဘ့ၣ်အဖိန့ၣ် ပှ့ၤ ဖုတူၢ်ကျဲၤခီဒ်ဘံၣ်မဲာ် အဖိခွါဒ်ဘံၣ်မဲာ်ဘၣ်. အဖိခွါကွၢ်န့ၣ် ဝ့ၢ်ဖုး မၤဆၢဖုးနၤ အ့ တၢ်လီၢ်တၢ်ကျဲဝဲ ဝ့ၢ်ဒီးတၢ်ဝံတၢ်နါအိၣ်အါတၢ်လံ ဟဲညါမးတနီၤနီၤန့ၣ် စုတူၢ်တနီၤ ခီၣ်လီၤဖျုတနီၤ ဝ့ၢ်ဟဲဖၢဖျိတနီၤ ခိၣ်သးဃံလီၤမၢ်ဒီးတနီၤ စုဒ့ထီတနီၤ ဝ့ၢ်ဟဲဒီးတဲပြဲၢ်ပီၤတကး တၢ်ဝံတၢ်နါန့ၣ် ဟဲပျး ဝ့ၢ်ဟဲတုၤန့ၣ် လၢအကျါန့ၣ် အမဲာ်အိၣ်တဒုနၤ မဲာ်အိၣ်တဒုန့ၣ် အိၣ်ညါမးမဲာ်ယုၢ်ကျါ တၢ်ဒုန့ၣ် တၢ်နါဖးတံၢ်ဟဲ တဘျီန့ၣ် အဝဲဖုတူၢ်ကျဲၤန့ၣ် ကိးဝဲဝံၤ ရူးဒီးဝဲတၢ်သးပျဲၢ်ပှဲၤပၠီ တၢ်ဝဲမဲာ်နၤ ကဲ နီၢ်ကီၢ်ယၤဘၣ်မတၤလဲၣ် ဟ ပှၤသးပှၢ် နတအိၣ်လၢနလီၢ်နကျဲဘၣ်. ဖုတူၢ်ကျဲၤခီဒ်အ့ဟ့ၣ် ဖုတူၢ်ကျဲၤကိၢ်လူဒီးကနၤဧၢ ကၠီၣ်ဒီးမဲာ်ဆိကမိၣ်ကမၤလၢပယါတပၤအါအါ ကၠီၣ်ဒီးမဲာ်တၢ်ဘၣ်ဒီး ငါဘၣ်သံလၢ ခီဖျိန့ၢ်လၢၤဘၣ်လဲၣ်. တၢ်တဲတၢ်ဝံတၢ်နါ သုအိၣ်ကဲသုအိၣ်ဖးမုၢ်ညါ နသုအိၣ်ကဲသုအိၣ်မုာ်ယါလဲၣ်. သုက့ၤကတၢၢ်ဒီးလိၣ်ဒီးတသ့လၢၤယၤ. အအံၤန့ၣ်ကြၢးလၢသုဘၣ်ကတၢၢ်ဒီးလိၣ်ဒီးလံ. သုဆိကမိၣ်ကွၢ်မ့ၢ်ထံ သုအိၣ်ကဲသုဟးမၤပျံၤပှၤကူပှၤကညီ, သုဟးမၤတၢ်လၢကဲဝဲသုတၢ်ဒဲးတိၢ်ဒဲးဘး သုတသ့ၣ်ညါအီၤ. တၢ်နါဖးတံၢ်လၢအလၢအဂုၤအဂၤဒုးသီၣ်ဘူၣ်နီတဒုဘၣ်. အဝဲတဒုန့ၣ်လီၤ မၤသးမုာ်လီၤဆီကဲဘၣ်ဒီး ကကဲဝဲတၢ်ခိၣ်ကန့ၣ်အသိး တဘျီန့ၣ်တဲဒီးတၢ် ဘှံးဘှါတဂ့ၤ, မ့မ့ၢ်လၢကီၤလၤဝါကမၤဝဲဆါတၢ်ဒီး တၢ်မဲာ်သးလၢတၢ်ဝံတၢ်နါတဲကီၤလၤဝါကျိာ်တဘၣ်ဘၣ် မၤဝဲလၢဘှံးဘှါတဂ့ၤလီၤနၤဧၢ. တဘျီန့ၣ်ဒီး တၢ်နါဖးတံၢ်န့ၣ်တဲအီၤ ပအိၣ်ဝဲတၢ်လီၢ်တၢ်ကျဲဖဲနၤ, ပအိၣ်ဒီးပကစၢ်, ပအိၣ်ဒီးပလိၣ်ပပၢ်ဧၢ, ပလိၣ်ပပၢ်န့ၣ် အီၣ်ဝံၣ်အီၣ်ဘဲလၢ ဒူပူၤတဝီပူၤလီၤ. ဆၢဆၢန့ၣ် ဟဲကွၢ်ဝဲတဘျီ, ဆၢဆၢန့ၣ် ဟဲကွၢ်ဝဲတဘျီလီၤ. ဖုတူၢ်ကျဲၤနၤ အဝဲဖုမၤဆၢဖုနၤ တၢ်ဒၢနကစူၢ်နကစၢ်မတၤလဲၣ်, အဝဲတတဲပျးဝဲဘၣ်. နတတဲပျးဘၣ်လီၤဒုး, တတဲဘၣ်ဘၣ်က့ၤဆိ, အအိၣ်ဒၣ်ကစၢ်ဒုး ဖုတူၢ်ကျဲၤသ့ၣ်ညါဝဲတဘျီဃီလီၤ. ဘၣ်ဒီးပှၤတဝီတဖျၢၣ်န့ၣ် မ့ၢ်ကဲန့ၣ်ဒုး တၢ်ဝံတၢ်နါခိၣ်သ့ၣ် တၢ်ဝံတၢ်နါကဘၣ်အိၣ်ဝဲဖဲန့ၣ်ဒုး, မ့ၢ်တအိၣ်တဒုဘၣ်ဒုး ကဘၣ်အိၣ်ဝဲအဒု, ဘၣ်ဒီးပှၤတဝီတဖျၢၣ်န့ၣ်ဒုး ကဘၣ်မ့ၢ်တဝီလၢအဝံအနါလီၤ. ဘၣ်ဆၣ်သနာ်က့ဒီး ဖုတူၢ်ကျဲၤန့ၣ် သ့ၣ်ညါဝဲလၢတဝီ မ့မ့ၢ်လၢတဝီဝံတဝီနါဒုး မံၤကဘၣ်ဟူသၣ်ဟူဝဲသ့ နဘၣ်ဒီး မၤဝဲကဘၣ်သ့, မၤတၢ်မံၤဘၣ် ယကစ့ဆိလၢတၢ်ရဲၣ်ထံး, ဖုတူၢ်ကျဲၤတဲအီၤ ကဲ ယကပျးန့ၢ်သုကျဲ, ယကအီၣ်ဟိတၢ်န့ၢ်သုကျဲဒီးသုကဘၣ်က့ၤ, က့ၤသ့ဝဲလဲၣ်, အ့ဟ့ ဖုတူၢ်ကျဲၤတဲအီၤနၤတဂၤန့ၣ် နဖးမၢၢ်နဖးဒူဖးကီၢ်ညါ, မၤဆါဂံၢ်ဆါဘါတပဲာ်သု, ဝဲပကဲတၢ်ဝံတၢ်နါဒ်ပအိၣ်ဒီးပကၠိပအ့ၣ် ဟ့ၣ်ဖုတူၢ်ကျဲၤတီၢ်ကဲဖိခွါ, နယၢ်ဃီလၢနကျိဒံးဘၣ်တဲ, တဘျီန့ၣ်ပှၢ်တၢ်ဆၢထၢၣ်ဃီန့ၣ် အဖိခွါန့ၣ် ပညိၣ်အကျိနၤ လၢပညိၣ်အကျိန့ၣ် ဝ့ၢ်တၢ်ဝံတၢ်နါလၢအဂုၤအဂၤန့ၣ် စီၤကပျံၤလၢာ်ကၠီနၤ ကျိတၢ်အူတၢ်ပီဧါ, ပှၤပၢ် ပှၤတၢ်အူတၢ်ပီသရၣ်ဖးန့ၣ်ဒီး သရၣ်ဖးဒိၣ်ညါဒုး တမ့ၢ်လၢသရၣ်ဖိသၣ်ဧါ, သရၣ်ဖးဒိၣ်ဒီး ဖးပျဲၢ်ပညိၣ်ဃီဝဲကျိလိၤလိၤဒီးတၢ်နါဖးတံၢ်ဒုးန့ၣ် ခိၣ်ထံဒီးခိၣ်ထံန့ၣ်, တၢ်နါဖးတံၢ်ဒုးန့ၣ် ကွၢ်ထံဒီးတဘျီဝဲဒီး နကဘီ လၢတဲကတၢၢ်ဝံၤဒီး ဖးပျဲၢ်ခိးဝဲလီၤထံၣ်န့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ တၢ်တုၤလၢကျိပီဒီးဖဲန့ၣ်ထံၣ်န့ၣ် တၢ်နါဖးတံၢ်န့ၣ် တၢ်တဲဝဲပှၤ ပဖျီအီထီခိၣ်လၢလီၢ်ခံန့ၣ် ဘိ ဝ့ၢ်ကိးပသူငွဲလူၢ်တဘံယၤဖိန့ၣ် ပှၤမ့ၣ်အူကဲထီၣ်လံနၤဧၢ, ကျိချံတၢ်အူတၢ်ပီအကၠိဝဲ မ့ၣ်အူအီၣ်လံနၤဧၢ နတၢ်အီၣ်စးထီၣ်လၢအခိၣ်သးခံန့ၣ်ကဲထီၣ်ညါဂီၢ်, အဃိန့ၣ် ပှ့ၤတဘျီန့ၣ် တၢ်နါတၢ်ဝံတၢ်နါလၢအဂုၤအဂၤန့ၣ် ပှ့ၤဂုၤသးပျံၤတၢ်လၢာ်ကၠီဒီး, တဘျီန့ၣ် တၢ်နါဖးတံၢ်န့ၣ် တၢ်အီၣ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 ်မ့ၣ်အူအီၣ်ဒီး ကဲထီၣ်ဝဲဟီၣ်ခိၣ်မူးဖဲတဘျီဝဲဒီးလီၤ. လၢန့ၣ်ခီဒီးတံၢ်လီၤဒီးကျိချံဃဲဃဲနၤ, ဝ့ၢ်တၢ်ဝံတၢ်နါပျံၤတၢ်လၢာ်ကၠီဒီး, ကတၢၢ်လံနၤ သီၣ်ညါမးဝ့လ့ဝါလီၤနၤ, ဖုတူၢ်ကျဲၤ တဲပြဲၢ်သ့ၣ် ပီတဃာ်သ့ၣ် တၢ်ဝံသ့ၣ်တၢ်နါသ့ၣ်ကဲ ယကအီၣ်န့ၢ်သုကျဲဒီးက့ၤအီၤ တၢ်လီၢ်ဝဲန့ၣ်သုတဘၣ်အိၣ်နီတဒုဒုလၢၤ, က့ၤကတၢၢ်ဒီးက့ၤအီၤ, တဘျီန့ၣ် ဖုတူၢ်ကျဲၤန့ၣ် ရူဒီးဝဲတၢ်အူတၢ်ပီလံ, နထုကဖၣ်သးကမဲာ်တၢ်နံၤနူၤနံၤနူၤ, တဘျီဖိန့ၣ်လၢတၢ်ကပၤဖဲန့ၣ် တၢ်ကပီၤတခါန့ၣ် လဲၤညါမးဝါ ဒ်သိးလၢကျဲတဘိန့ၣ် ကျဲလၢပျုၤကီၢ်တဖၣ်မ့ၢ်လဲၤပျီသ့ၣ်ညါဘၣ်, ဝဲတဘျီန့ၣ် တၢ်ဖုတကုာ်န့ၣ် မၢလီၤဝဲတၢ်ဝံတၢ်နါရၢန့ၣ်က့ၤန့ၣ် ဖုတကုာ်န့ၣ် တၢ်မၤထွဲဝဲအခံဒီးတၢ်အီၣ်ဒီးတၢ်အီတစဲးဖိတမှဲဖိလၢတၢ်အူတၢ်ပီအကၠီဒုးအီၣ်ဝဲသ့ဟၢဖၢပှဲၤလီၤ. တၢ်ဝံတၢ်နါရၢန့ၣ်ပှၤ တၢ်ပက့ၤတဒုဒီးမဲာ်မုာ် က့ၤခံဒုဒီးမဲာ်မုာ်တပျ့ၤ တပျ့ၤတပျ့ၤတၢ်လီၤမၢ်ဝဲဒၣ်လၢအကစၢ်ဟီၣ်ဂီၤဒုးတၢ်အီၣ်ပံတနံၤဖိလဲၣ် အိၣ်ဒၣ်မ့ၤဖိတပံပံၤ ထံဖိတခွဲးဖိ တၢ်ဝံတၢ်နါဒီတဝီဒီဟံၣ်ဒီဃီန့ၣ် အီၣ်ဝဲဘျဲမးကိးဂၤ တၢ်အူတၢ်ပီအကၠိဒုး ဖးဆူညါတဲဝဲဒၣ်, ဝဲတုၤလၢတၢ်က့ၤဝဲလၢာ်ကၠီဖဲလၢဝံၤန့ၣ် ဖုတူၢ်ကျဲၤန့ၣ် မၤလီၤမၢ်က့ၤကျဲတခါနၤ, ကဲဒၣ်ဒီးဖိခွါ နဒုးတနၤညါဒုးဘၣ်ဒီးဘၣ်မံတ့ၢ်ဖဲလီၤ. တဘျီန့ၣ်အဝဲမံတ့ၢ် မံတ့ၢ်တုၤလၢမုၢ်ဝါထီၣ်န့ၣ် ဖိခွါဧၢ ပတၢ်ဂ့ၢ်တသ့ဒံးဘၣ်, ပကလဲၤလီၤစှၤတၢ်လၢတဝီပူၤတစဲးဖိ, ဝဲတဘျီန့ၣ် ပှၢ်ဖုတူၢ်ကျဲၤဒီးဖိခွါန့ၣ် လဲၤလီၤဝဲလၢတဝီပူၤန့ၣ်, နတုၤလၢလဲၤဝဲလၢတဝီပူၤန့ၣ် ပှၤဒူဖိတဝီဖိထံၣ်ဒီးန့ၣ် အါလၢပှၤတသ့ၣ်ညါဘၣ်နၤဧၢ, ဘၣ်မနုၤဃိလဲၣ် တဝီတဖျၢၣ်ဒုးဘူးဒုးဘူးလီၤ, ဖုတူၢ်ကျဲၤန့ၣ် တၢ်တဲဝဲတပီဟဲကကြီဘၣ်, ပှၤလၢသ့ၣ်ညါတနီၤဒီးသ့ၣ်ညါကဒီးက့ၤနၤ ဝဲတဘျီန့ၣ် အဝဲလဲၤဆှၣ်လၢတဝီပူၤန့ၣ် ယၤခီယၤခီ လဲၤတိလၢတဝီသးပှၢ်ဒၢးန့ၣ်, နတိလီၤတလီၤဒုး ဟၢ ဒၢဖျီတၢ်တဲအီၤဖးတံၢ်, လ့လ့လ့, အဝဲလဲၤထီၣ်လီၤဒုး အိၣ်သကိးဒီးတဝီသးပှၢ်န့ၣ် ဖုတူၢ်ကျဲၤကဟဲစ့ဒၣ် တတဲပျးန့ၣ်တဝီသးပှၢ်ဒံးဘၣ်, တဲလီၤဝဲခိၣ်တီလၢကဟဲဟး ကဟဲမံတ့ၢ်နီတသီဒီး မးနီတမံၤဝဲလဲၣ်, တဝီသးပှၢ်ဃီဒၣ်, အပှၤအဲၣ်တူၢ်လိာ်ခိၣ်ဃၢၤပှၤတမံၤမး တဘျီဒီးဖုတူၢ်ကျဲၤန့ၣ် တၢ်တဲအီၤ ဖိဒိၣ်တဝီသးပှၢ်ဧၢ, ငါဒ်ဖးတံၢ်ဒုး ကဟဲမံအိၣ်ကိးနီၢ်နၤတသီလီၤ တၢ်အါတစှၤဘၣ်မး, ဘၣ်နီတမံၤဘၣ် ပတဲတဲတဲသကိးဒီးလီၤဒုး တၢ်တဲဝဲပှၤမုၢ်ထူၣ်မုၢ်ထူၣ်မုၢ်ဃ့ၢ်မုၢ်ဘၣ်မုၢ်ဘၣ်တုၤလၢမုၢ်ဟါလီၤန့ၣ်, နတုၤလၢမုၢ်ဟါလီၤန့ၣ် တဲတသ့လၢၤဘၣ် ဖုတူၢ်ကျဲၤန့ၣ်န့ၣ်, ပှၤ တၢ်ဒ်သိးလၢတၢ်ပှၤအိၣ်လၢတၢ်အူတၢ်ပီအကၠိပှၤသ့ၣ်ညါဒၣ် မုၢ်ဟါလီၤန့ၣ်တဘျီန့ၣ် ပှၤ ဖးပျဲၢ်န့ၣ်ဟးဆှၣ်ဃီၤလၢပှၤဒၢးနီၤ, အဝဲဟးန့ၣ် တဝီသးပှၢ်တဟးပျဲၢ်ခံဘၣ် ဖးပျဲၢ်ဟးတဂၤလီၤ အဖိခွါဒုးတဲ တဝီသးပှၢ်လၢဒၢးပူၤန့ၣ် ဖုတူၢ်ကျဲၤန့ၣ် အဝဲလဲၤတူၢ်ကျဲၤ, တူၢ်ကျဲၤန့ၣ် တဝီသးပှၢ်န့ၣ် ဒၢးဖးဒိၣ်ညါက့ၤ, အဝဲလဲၤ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 န့ၣ် တဘျီအဃိန့ၣ် ပှၤ တၢ်တဲကွၢ်လၢပှၤဒၢးနၢ်ကါထံဖဲန့ၣ်တဖျၢၣ်န့ၣ် ပှၤဒၢးနၢ်ကါထံဖဲန့ၣ်တဖျၢၣ်န့ၣ် အဝဲထံၣ်ဝဲအိၣ်ဝဲဒၣ်ဒီးတၢ်ဝံတၢ်နါတရၢနၤဧၢ, အတၢ်ဆ့ၣ်နီၤဝဲလၢဒၢးပူၤန့ၣ်, အတၢ်ဆ့ၣ်နီၤလၢဒၢးပူၤန့ၣ် ပှၤဖုတူၢ်ကျဲၤန့ၣ် ကွၢ်အ့ၣ် မ့ၢ်တၢ်ဝံတၢ်နါတရၢမ့ၢ်အမၤကီက့ၤမနုၤဒ်လဲၣ်, ဖုတူၢ်ကျဲၤန့ၣ် ရူဒီးဝဲတၢ်အူတၢ်ပီ တဘျီဖိန့ၣ် ဘံၣ်လီၤမဲာ်ဖး လၢဘံၣ်လီၤမဲာ်န့ၣ် ကစီၤဃီၤဝဲကွၢ်ဝဲတုၤ နတၢ်အူဒီးပာ်သးပှၢ်ဖဲန့ၣ်တဂၤ, ပာ်သးပှၢ်ဖဲန့ၣ်တဂၤဒီး ကဘၣ်လၢနံၣ် 70 80 လံ တၢ်တဲဝဲဒၣ် ညါပှၢ်တပာ်ပှၢ်န့ၣ် ဖုတူၢ်ကျဲၤ ကဘၣ်လၢပုၢ်တဂၤဝဲၢ်တဂၤက့ၤလီၤ. ကွၢ် ပာ်သးပှၢ်ဂၤအံၤတၢ်တၢ် အကစၢ်သံဖးယံာ်လံဧါ, တၢ်တၢ်ဝံတၢ်နါတၢ်တမ့ၢ်အိၣ်တဒု အိၣ်တဘျုးလၢအဒုညါတၢ်ဟဲဝးလၢဟံၣ်ပူၤနၤ အတၢ်ဟဲကးအီၤနၤဧၢ မၤတဘၣ်ဘၣ် ကဟးကွၢ်ကွၢ်ဒီတဝီနၤ, အဝဲဟးကွၢ်, ဟးကွၢ်ဒီးအ့ၣ် ပှၤဟံၣ်န့ၣ်တိဒီးဝဲနၤ, တိဝဲလၢပှၤအိၣ်ဒီးပှၤဒီပုၢ်ဝဲၢ်ဖဲန့ၣ်ခံဂၤက့ၤ, နပှၤဒီပုၢ်ဝဲၢ်ခံန့ၣ်ခံဂၤနာ်က့န့ၣ် တၢ်တဲဝဲအတၢ်သံလံ, သံလံ တၢ်တၢ်ဝံတၢ်နါအိၣ်လၢအပူၤ, ဖုတူၢ်ကျဲၤန့ၣ် ဟးဆှၣ်တၢ်ဖဲန့ၣ်ထံၣ်ဝဲန့ၣ် ပှၤဟံၣ်န့ၣ် အိၣ်ညါမးယဲၢ်ဖျၢၣ်ဃုဖျၢၣ်နၤဧၢ, ဖုတူၢ်ကျဲၤတဲဝဲအၢ တၢ်ကိးလဲၣ်ဝဲနၤ နတဝီတဖျၢၣ်ဒံးတၢ်, တၢ်ဝံတၢ်နါတဝီဝံတဝီနါဝဲ, ဘၣ်ဆၣ်နာ်က့န့ၣ် တမ့ၢ်ကိးဂၤဒဲးဘၣ်. ဖုတူၢ်ကျဲၤန့ၣ် ကဘၣ်စ့ဝဲန့ၣ် ဆိကမိၣ်တၢ်တက့ၢ်, ပှၤဝဲဒၢးအါတလၢနၤ ကဘၣ်မၤလၢမုၢ်ဆါခီနၤဧၢ, မ့မ့ၢ်လၢမုၢ်ဆါခီဒံးဘၣ်ဒီး ကစ့ညီတဘျီဃီလၢဝံၤခဲလၢာ်ခဲဆ့လီၤ. နကွၢ်ဝဲလၢပှၤဝံပှၤနါလၢတၢ်ဝံတၢ်နါကးဝဲအသုသ့ၣ်န့ၣ် ခဲလၢာ်အကျါန့ၣ် တၢ်ဆိကတၢၢ်လၢဖုသးပှၢ်လီၤ. ဘၣ်မနုၤဃိလဲၣ် ဖုသးပှၢ်ဂၤန့ၣ် နတဲဝဲဒၣ်လၢအတၢ်ဒုးအါနၤ, အတၢ်ဒုးအါဒ်န့ၣ် ပှၤမၢရၣ်နၤဧၢ, အဝဲတသဲဘၣ်က့ၤ လၢတဝီသးပှၢ်ဒၢးန့ၣ်, တုၤတဝီသးပှၢ်ဒၢးတဲသကိးဒီး တဝီသးပှၢ်လီၤဒုး အါ တၢ်တဲဖိဒိၣ်ဧၢ, နဲလၢဂီၤဒီး ကိးနပှၤဒူဖိတဝီဖိကိးဂၤဒဲးအီၤ, ယကတဲတၢ်တမံၤ ဘျီန့ၣ်မံတုၤမုၢ်ဆ့ၣ်ဒီး, တၢ်အုးလၢမုၢ်ဆ့ၣ်ဒီး တဝီသးပှၢ်ဘၣ်ဒီး ဒိးထီၣ်ဝဲနီၣ်တကျိၤန့ၣ် တကျိၤ ကျိၤ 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 ကျိၤန့ၣ် ပှၤဝဲဒူဖိတဝီဖိဟဲဖှိၣ်ညါမးဒီဖှဲး တဘ့ၣ်အဖိနၤ, ဖုတူၢ်ကျဲၤတဲလီၤတၢ်ကဲ လံာ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, အအံၤန့ၣ် တၢ်လၢသုဒူသုသဝီအံၤန့ၣ် တမ့ၢ်သုဒူသုသဝီမုၢ်ဆ့ၣ်မုၢ်ဂီၤ သုကအိၣ်လၢတၢ်သဘျ့အပူၤဘၣ်. နတၢ်လၢသုဒူသုသဝီအံၤန့ၣ် အအိၣ်ဒီးတၢ်ဝံတၢ်နါ, ဟါ, ဝဲပှၤမုၢ်လံမုၢ်ပှၢ်တဝီသးပှၢ်ကတီၤနၤဧၢ ဒီးတၢ်တဲအီၤဒီးဖု, အတအိၣ်လီၤဒီးတၢ်ဝံတၢ်နါဖျဲၣ်, တၢ်တဲအီၤတၢ်ဝံတၢ်နါအိၣ်ဝဲသ့, သုဆိကမိၣ်ဝဲမ့ၢ်ထံ, ကိးဂၤကိးဂၤလၢသုဟံၣ်ပူၤဃီပူၤန့ၣ် ပှၤလီၤတိၢ်လီၤဆီအိၣ်ဝဲ, ပှၤကးအီၤတၢ်သွံၣ်တၢ်သွ့, ပှၤဟးလၢမုၢ်ခံမုၢ်နၤ, ပှၤထိၣ်လီၤမၢ်ဆီလီၤမၢ်, ပှၤထီၣ်လီၤမၢ်, အိၣ်ဝဲ, ပှၤကူပှၤကညီမ့ၢ်တသံဘၣ်ဆၣ်သနာ်က့န့ၣ် ဆၣ်ဖိကီၢ်ဖိသံ, သံဆူၣ်သံကၠီ, လီၤတိၢ်လီၤလးန့ၣ်အိၣ်ဝဲ, တဘျီတဘျီဖိန့ၣ်, လၢကျါတဂၤန့ၣ် အၢ တၢ်တဲအီၤအိၣ်ဝဲ အိၣ်ဝဲ, လၢယဒၢးန့ၣ်အိၣ်ဒီးယဖုဖးဒိၣ်တဂၤမး ယဖုဖးဒိၣ်တဂၤန့ၣ် အဝဲမုၢ်ဆါခီန့ၣ် အဝဲတကဲတကီဘၣ် ကဲလၢမုၢ်နၤခီလီၤ. အကးအီၤမးတၢ်သွံၣ်တၢ်သွ့တဘျီတခီၣ်က့ၤမ့ၢ်, အလီၤတံၢ်န့ၣ်ထံယၤန့ၣ်, လၢအဝဲတဂၤန့ၣ်ကျါန့ၣ် အါ, လၢယၤတၢ်တဲအီၤ, လၢယၤဖါတံၢ် လၢယဒၢးန့ၣ် အိၣ်ဒီးယဖိခွါခံဂၤနၤဧၢ, ယဖိခွါခံန့ၣ်ခံဂၤန့ၣ် အမုၢ်ဆါခီန့ၣ် အတဟးဘၣ် ဟးမုၢ်နၤခီန့ၣ် အလီၤတိၢ်လီၤဆီ, အနါလံဧၢ, တၢ်ဝံတၢ်နါအိၣ်ဝဲလၢအသးပူၤလံ, ဖု နတၢ်ဝံတၢ်နါတရၢနဒၣ်, ဟဲအိၣ်ဝဲလၢတဝီတဖျၢၣ်ပူၤဒီး တၢ်တဲဝဲအီၣ်ဝဲပှၤမိၢ်ပှၢ်တရၢနဒၣ် အီၣ်ဝဲလၢာ်လံ, အဃိန့ၣ်ဒီး ပှၤတရၢန့ၣ်ကဲဝဲဒၣ်သံလၢာ်လံမး, အဝဲနတၢ်တဲဝဲတဲဖဲန့ၣ် အိၣ်ညါမးသၢဒၢးလွံၢ်ဒၢးန့ၣ် ပှ့ၢ်တဝီသးပှၢ်န့ၣ် ဖုသံပျီဃီန့ၣ် နထံၣ်ဧါန့ၣ် တၢ်တဲအီၤဖိဒိၣ် တၢ်ကိးလဲၣ်ဝဲ, လၢယဟဲမဟါတနၤန့ၣ် ယဟဲစ့ၢ်ကီးတၢ်ဝံတၢ်နါ ယပျးန့ၢ်အကျဲဖဲန့ၣ်, တၢ်ဝံတၢ်နါဒီဒူၣ်, သုဒူသုသဝီအံၤန့ၣ်, နတၢ်သုတပြဲးနၤအီၤဘၣ်, အဃိန့ၣ်တၢ်ဝံတၢ်နါနၤ အိၣ်လီၤတၢ်တဲအီၤ, မ့ၢ်တဲလၢလၢာ်အက့ဒုး, ဆူမဲာ်ညါဒုးအါနံၣ်အါလါဒုးဘၣ်ဒီး, သုဒူသုသဝီဒုးကမ့ၢ်တၢ်တဝီဝံတဝီနါလီၤ. ဘၣ်ဆၣ်သနာ်က့ဒီး ယဟဲဆိ, ယပြဲးန့ၢ်သုန့ၣ်ဒံး, ကဲ, တမံၤဂ့ၤတမံၤဂ့ၤ, လဲၤကိးဖှိၣ်ပှၤတရၢန့ၣ်ဒံး, ဝဲတဘျီန့ၣ် မုၢ်ဆါခီလံတက့ၢ်န့ၣ် တၢ်တဲဝဲပှၤမီၤလီၤဝဲအသုသ့ၣ်န့ၣ်, နပှၤမီၤလီၤဝဲအသုသ့ၣ်န့ၣ် ပှၤဟဲကွဲအီၤလၢတဝီသးပှၢ်ဒၢးမဲာ်ညါနၤ, ဝဲတဘ့ၣ်အဃိန့ၣ် တၢ်ပှၤပိာ်ခွါလီၤဒီးအဂၤအါနၤ, ဝဲပှၤဖီၣ်တ့ၢ်ဂၤဖဲန့ၣ်ဒီဖှဲး, ဖုတူၢ်ကျဲၤန့ၣ် မၤဝဲတၢ်အူတၢ်ပီတဘျီညါလၢဆူၣ်လဲၤလဲၤ ပကၠီၣ်ဖးဂီၤန့ၣ် တၢ်တဲဝဲအိၣ်ဖဲန့ၣ်လွံၢ်ဘိယဲၢ်ဘိန့ၣ် ပှၤဖျီၣ်လီၤဝဲလၢအသုသ့ၣ်ခိၣ်သးဃံလိာ်န့ၣ် ဂၤဘိ ဂၤဘိဂၤဘိ ပှၤဖျီၣ်လီၤဝဲဝံၤန့ၣ် အိၣ်တၢ်တဲဝဲသုသ့ၣ်န့ၣ် ကးတၢၢ်လံ, တၢ်မုၢ်ဆါခီလၢဂံၢ်တဆူၣ်ဘၣ် ဘၣ်ဆၣ်သနာ်က့လၢဖုသးပှၢ်န့ၣ် အိၣ်တၢ်တဲဝဲငွဲလူၤန့ၣ် အါအါ, နတဝီသးပှၢ်ဒၢးဘူးကလီၤပှီၢ်ဒီဖျၢၣ်ဃီဒီး အါတဘျီန့ၣ်, ဖုတူၢ်ကျဲၤန့ၣ် တအဲၣ်ဒိးမၤလၢအအၢအသီလၢဆူၣ်ဆူၣ်ကိၢ်ကိၢ်တဖၣ်ဘၣ်. ဖုတူၢ်ကျဲၤန့ၣ် ပှၤတၢ်ဝဲရူဒီးဝဲတၢ်ထုကဖၣ်သးကမဲာ်ဘၣ်ဃးလၢ တၢ်အူတၢ်ပီလၢအဆူၣ်တကလုာ်န့ၣ် ပှၤမၤဝဲလၢဖဲယါဒီးယါန့ၣ် ရူဒီးရူ ရူဒီးရူ ရူ ရူ ပှ့ၢ်တၢ်တဲဝဲဂီၤခီန့ၣ် ရူတုၤလၢမုၢ်ထူၣ်ရူ ပှ့ၢ်လၢတရၢန့ၣ် ငွဲၣ်လူၤကီးပသူ ဝ့ၢ်ငွဲၣ်လူၤဒီးကီးပသူ နလီၤဃံၢ်ဘျ့ဘျီဝဲသးလၢဟီၣ်ခိၣ်လိၤန့ၣ် တဝီသးပှၢ်ဒၢးမဲာ်ညါန့ၣ်, ပှၤ နဖုတူၢ်ကျဲၤန့ၣ် ထုကဖၣ်သးကမဲာ်တၢ်န့ၣ် ပှၤသီၣ်ဖးဒိၣ်ညါနၤဧၢ, တပျ့ၤ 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 တပျ့ၤဝဲန့ၣ် တၢ်တဲဝဲဂီၤခီတုၤလၢမုၢ်ဟါလီၤဖဲန့ၣ်ဆွံန့ၣ်, မၤသးဒ်လဲၣ်, အသုသ့ၣ်န့ၣ် တူၢ်ဝဲဖဲယါဒီးယါတကဲလၢၤဘၣ်လီၤဒ်န့ၣ်, အဝဲလီၤဝဲကိးဂၤဒဲးနၤ ထွဲထီၣ်လၢပှၢ်ပူၤန့ၣ်, တုၤလၢထွဲထီၣ်လၢပှၢ်ပူၤလီၤဒ် လီၤမၢ်လၢာ်ကါ တၢ်တဲဝဲဒၣ်, မ့ၢ်သံဧါ မ့ၢ်လဲၤပလဲၤပလီၢ်သ့ၣ်ညါဘၣ် လီၤမၢ်လၢာ်ကၠီ နတဘျီန့ၣ် အိၣ်ဝဲပှၢ်ကၠိၣ်ဖဲန့ၣ်ယဲၢ်ကၠိၣ်, လွံၢ်ကၠိၣ်ယဲၢ်ကၠိၣ်န့ၣ်, လီၤတီၢ်မးဖဲန့ၣ်ဘူးဘူး, ဝ့ၢ်, တၢ်တဲဝဲတဲတသ့လၢၤဘၣ် ဃ့ထးလၢပျၢၤဒီး, ဝ့ၢ်ပှၤဒူဖိတဝီဖိဟဲကွၢ်ဒံး, မတၤဒုးခါလီၤ ဃ့ထးန့ၣ်, တၢ်တဲအီၤသံဖးယံာ်လံ, ဝ့ၢ်, တနီၤနီၤလၢဟီၣ်ဒီးဟီၣ်လၢအဟံၣ်ဖိဃီဖိတရၢန့ၣ်, တနီၤနီၤလၢပျံၤဒီးပျံၤ တနီၤနီၤလၢဟီၣ်ဒီးဟီၣ်, နဖုတူၢ်ကျဲၤခီဒ်မၤတဘၣ်ဘၣ် ဖုတူၢ်ကျဲၤတၢ်တမ့ၢ်လၢယဟဲမၤသူၣ်အုးသးအုးသုဘၣ် အကဲဝဲဒၣ်တၢ်ဝံတၢ်နါမး, ဟဲဝးလီၤ အနီၢ်ကီၢ်န့ၣ် အသုသ့ၣ်န့ၣ်သံဖးယံာ်လံ, တၢ်ဝံတၢ်နါအီၣ်အသူၣ်အပှ့ၤအသူၣ်အသးဝံကလၤလၢာ်လံ, သံဖးယံာ်လံ သုတသ့ၣ်ညါဘၣ်. အဆူညါန့ၣ်န့ၣ် ကအၢထီၣ်သီထီၣ်ကမၤဖှီၣ်မၤနးသုတရူၢ်, အခိၣ်တီလၢသုတၢ်အိၣ်တၢ်ယၢၤဃီဒီး ကအီၣ်ဖဲသုထိၣ်ဖိဆီဖိ, တုၤလၢသုဘုၣ်ဆၣ်မၤတကဲလၢၤဘၣ်ဒီး ကအီၣ်လၢသုကစၢ်. ပှၤကနၣ်ဒီးမ့ၢ်က့ၤနၤ တၢ်ဝံတၢ်နါဒီးပှၤနၢ်ဟူဘၣ်ဝဲလီၤ. တဘျီန့ၣ်တုၤလၢ ဖုတူၢ်ကျဲၤန့ၣ် ပြဲးနၢ်န့ၢ်အဒူအတဝီဖဲန့ၣ် ဒီဒီနၤမုၢ်ဝါန့ၣ်, မံတ့ၢ်ကဒီးဝဲတသီန့ၣ်, ဖုတူၢ်ကျဲၤဒ်တၢ်လီၤတိၢ်လီၤဆီဒိၣ်လၢၤဘၣ်. ပှၤတဝီဖိတနီၤနီၤလၢတနာ်ဘၣ် လဲၤလၢတၢ်သွၣ်ခိၣ်ဒီး, လဲၤတၢ်သွၣ်ခိၣ်န့ၣ် တၢ်သွၣ်ခိၣ်ဒီးတၢ်သွၣ်ခိၣ်ဝဲသု တၢ်လီၤပျံၤလီၤဖုးအိၣ်လၢၤဘၣ်. အိၣ်ပှၤသူၣ်ခုသးခု ပှၤလီၤကမၢလီၤကမၣ်ဒီးဟံၣ်ဒီးဃီန့ၣ်, ဖုတူၢ်ကျဲၤန့ၣ်တုၤလၢ စ့ဝဲပှၤဝံပှၤနါလၢတဝီဖိတရၢန့ၣ်ဝံၤလီၤဒုးအါ, ဖုတူၢ်ကျဲၤန့ၣ် တဘၣ်သးမၤလၢအဆူၣ်အကိးက့ၤဘၣ်နီၤ, န့ၢ်က့ၤပကၠီဒီး ဝံလီၤက့ၤလၢထၢၣ်ပူၤဒီး, အဖိခွါဒီးဟဲက့ၤဝဲဒီဖိပၢ်ဖဲန့ၣ်ခံဂၤလၢဟံၣ်န့ၣ်, ဝ့ၢ်တၢ်တဲဝဲလၢခံန့ၣ် ပှၤဒူဖိတဝီဖိတရၢန့ၣ် အသူၣ်ခုသးခုဒီးဖးဒိၣ်ညါ နဟးထီၣ်အလီၢ်လၢမုၢ်ခံမုၢ်နၤန့ၣ်, နတနီၤလၢဘၣ်ပျံၤတၢ်လၢၤဘၣ်. တဲပြဲၢ်ပီတဃာ်ဒီး တထံၣ်လၢအတၢ်ဆီတၢ်လၢၤဘၣ်, တနၢ်ဟူလၢပှၤဖိသၣ်ဟီၣ်သီၣ်လၢၤဘၣ်, တနၢ်ဟူလၢတၢ်ကလီၤပျံၤလီၤဖုးလၢၤဘၣ်န့ၣ်, တဝီဒီးကဲဝဲတဝီမုၢ်ဆ့ၣ်မုၢ်ဂီၤ, တၢ်သွၣ်ခိၣ်ဒီးကဲဝဲတၢ်သွၣ်ခိၣ်ကန့ၣ်က့ၤန့ၣ်, နမ့ၢ်လၢဖုတူၢ်ကျဲၤန့ၣ်, ဟဲက့ၤဝဲဒၣ်ဖိခွါလၢဟံၣ်လၢဃီဒီး တၢ်တဲဝဲပှၢ်လၢခံန့ၣ် မုၢ်ဂၤတဂၤန့ၣ် အါအါ လၢခံန့ၣ် တၢ်လီၢ်ဝဲန့ၣ် တကွဲးန့ၣ် ပှၤတဝီဖျၢၣ်န့ၣ် မုၢ်ဂၤန့ၣ် လဲၤဝဲဘူးနီတဘျီလၢၤဘၣ်, မုၢ်ဂၤအီသံးဂၤန့ၣ် သံးနာ်က့န့ၣ် အီဝဲတဘူးလၢၤက့ၤဘၣ်နၤဧၢ, အါအါပျံၤတၢ်စ့ၢ်, တၢ်တဲဝဲ ဃၣ်သံညါနၤ, ဘျီန့ၣ် ဖုတူၢ်ကျဲၤ, ဖုတူၢ်ကျဲၤဒီးအဖိခွါန့ၣ် ဟဲက့ၤအိၣ်ဝဲလၢအဟံၣ်အဃီ, ဟဲက့ၤမၤမုာ် ဟဲက့ၤအီၣ်မုာ် ဟဲက့ၤအိၣ်ဝံၣ်အီၣ် ဟဲက့ၤအီဝံၣ်, ဖံးအီၣ်မၤအီၣ် အိၣ်ဝဲဒ်လၢညါအပူၤကွံာ်အသိးဒီးကတၢၢ်ဝဲဒၣ်န့ၣ်လီၤ. တၢ်အူတၢ်ပီသရၣ် ဖုတူၢ်ကျဲၤ ဒီးတဝီဝံတဝီနါ တၢ်လီၤပျံၤအပူၤ နကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီး တၢ်တဲဖိတဖျၢၣ်ဒ်မ့ၢ်လီၤပျံၤယၤတလီၤပျံၤယၤဒ်တသ့ၣ်ညါဘၣ်. မ့မ့ၢ်လၢယဂီၢ်ဒ်လီၤပျံၤမးတစဲးဖိတမှဲဖိ, တၢ်ကတိၤလၢအဆူၣ်အကိၣ် ဒ်ပတတဲဘၣ်, ပမၤလီၤမၢ်ပမၤကဒၢအီၤ, ဘၣ်ဆၣ်သနာ်က့ဒီးတဘျီတခီၣ်ဒီးထီၣ်ဖျဲးအိၣ်, ယတဲဒၣ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်မူဒီး ဝံသးစူၤနီၤ, စံးဘျုးဘၣ်ပှၤကနၣ်တၢ်ဖိကိးဂၤဒဲးလၢနသုကနၣ်ဘၣ်တၢ်တဲ ဒီးဟ့ၣ်ဂံၢ်ဘါ, အဃိန့ၣ် မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဒံကိးဂၤဒဲး ဒီးလၢတကတီၢ်အံၤဒ်ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးတက့ၢ်နီၤ, တၢ်ဘျုးလီၤနီၤ.